ကဲ သမူသကိးသ့ၣ်, အဝဲ ထံၣ်လိာ်သးအသီတဘျီတနံၤညါအံၤ လါယူၤ 19 သီ 2025 နီၤ, တၢ်ကစီၣ်ခံဘိတဘိ, ဒ်သိးယတဲမုၢ်ကအသိးန့ၣ်လီၤ. တၢ်ကစီၣ်ခံဘိတဘိ ယကတဲဝဲဒၣ်အံၣ်စရ့လးဒီး Iran ပြဿနာန့ၣ်လီၤ. တၢ်မိၣ်တၢ်တဘိန့ၣ် တမ့ၢ်ဝဲဒၣ်တၢ်ဒုးတၢ်ယၤခဲအဂီၢ်ဘၣ်, ကဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးထံရူၢ်ကီၢ်သဲးဘၣ်ဃးဒီး ပကတဲန့ၣ် ပကတဲသ့ၣ်ညါလိာ်သးအါထီၣ်ဘၣ်ဃးဝဲဒၣ်လၢ Iran အ nuclear အဂ့ၢ်အကျိၤမ့ၢ်နီၤ, အလဲၤက့ၤသ့ၣ်တဖၣ်န့ၣ်လီၤ. တၢ်လီၤဆီလၢ ခဲန့ၣ် တၢ်လီၤဆီလၢ အပူၤကွံာ်ကီၢ်ခိၣ် Obama ဒီးအဝဲကီၢ်ခိၣ်ခဲအံၤ Donald Trump အ negotiate ဒီးဒုၣ်ဒါသ့ၣ်တဖၣ်န့ၣ် အပိၢ်စၢ်မၤသးဒ်လဲၣ်နီၤ, သုကထံၣ်ဝဲဒၣ်တၢ်လီၤဆီဒီးပကတဲသးဖဲအံၤ ကဲ တချုးလၢပကလဲၤတဲတၢ်ဂ့ၢ်တၢ်ကျိၤန့ၣ် တၢ်ဂ့ၢ်တၢ်ကျိၤအိၣ်ဒီဒူၣ်မူတကိး ပကတဲသးမ့ၢ်နီၤ, အဝဲဘၣ်ထွဲဘၣ်ဃးလိာ်သး ဖဲအံၤနကထံၣ်ဝဲဒၣ်ဖဲမကအုလီၤ, ယကွၢ်ဝဲတၢ်ကစီၣ်အံၤလါယူၤ 19 သီလၢယအိၣ်နီၤ, နထံၣ်ဝဲဒၣ်တၢ်တခါအံၤန့ၣ် ဖဲတချုးယတဲတၢ်ကစီၣ်ဘၣ်န့ၣ်ဒီး ယဝဲနုာ်လီၤကွၢ်တၢ်ကစီၣ်ဒီးဟဲပၢၢ်တၢ်တခါအံၤ ပကတဲသးတစဲးဖိဆိဝဲကမ့ၢ်နီၤ. အဝဲအံၤန့ၣ် တဲဝဲဒၣ်လၢ Donald Trump န့ၣ် ကမၤဝဲတၢ်ဆၢတဲာ် ဒ်သိးပတဲလိာ်သးမကအုနီၤ, အဝဲဒၣ်ခဲ Donald Trump န့ၣ် တဲဝဲဒၣ်မ့ၢ်ဘၣ်ခးဒီး Iran န့ၣ် ခးသ့လံ, ဘၣ်ဆၣ်သနာ်က့ wait for the ဘၣ်အိၣ်ခိးဝဲဒၣ်လၢတၢ်ဆၢတဲာ်လီၢ်ခံကတၢၢ်, ဒီးတၢ်ဆၢတဲာ်ကဘၣ်ခဲမုၢ်ဆ့ၣ်အခဲမနၤအီၤဒီး ဖဲဖဲန့ၣ်လီၤဒီး Al Jazeera တၢ်ကစီၣ် BBC တၢ်ကစီၣ်, တၢ်ကစီၣ်တဘျုးခါလၢအတဲဝဲဒၣ်န့ၣ် နကနၢ်ဟူလီၤနီၤ. တဲဝဲဒၣ်လၢခဲခဲအံၤန့ၣ် Donald Trump ဝဲဒၣ်သးကမၤဝဲဒၣ်တၢ်ဆၢတဲာ်အိၣ်ခိးဝဲဒၣ်ခံနွံမ့ၢ်နီၤ, within 2 weeks စံးတၢ်န့ၣ်ဒီးခံနွံတီၢ်ပူၤန့ၣ် နကသ့ၣ်ညါဘၣ်လီၤ, မ့ၢ်အကခး Iran တခးဘၣ်မ့ၢ်နီၤ. တၢ်ပျဲဒုးဒိးန့ၢ်ဘၣ်လံ လၢကခးဝဲဒၣ်အဂီၢ်ဒ်န့ၣ် ဘၣ်အိၣ်ခိးဝဲဒၣ်ဒ်ခံနွံဒံးမ့ၢ်နီၤ. အဃိသတးလီၤလီၤဆဲးခဲ တၢ်တနွံခံနွံအီၤဒုး ဘၣ်သ့ၣ်သ့ၣ် Iran ဒီးအသးကလၢၤထီၣ်တစဲးဖိ နတဲတဘၣ်အံၤဘၣ်နီၤ, အဝဲဒၣ်မ့ၢ်ခးခဲမနၤတသ့ ခးခဲမုၢ်ဆ့ၣ်သ့ ဘၣ်ဆၣ်သနာ်က့ခဲအံၤဒ်န့ၣ် တဲဝဲဒၣ် the White House တဲဝဲဒၣ်လၢ Donald Trump ကမၤတၢ်ဆၢတဲာ်လၢခံနွံတီၢ်ပူၤအဃိန့ၣ် ခံနွံတီၢ်ပူၤန့ၣ် ကသးဟိဒံးပှၤစၢၤန့ၣ်လီၤ. အတခါနီၤ အဃိန့ၣ် တဘၣ်ဒီးတခးဝဲဆိဆိဒံးဘၣ် လၢအဝဲ ပကတဲလဲၣ် လၢအမဲရကၤကဝီၢ်နုာ်လီၤဃုာ်ဝဲဒၣ်လၢ အံၣ်စရ့လးတၢ်ဒုးဒီးကခးစၢၤဝဲဒၣ်အံၣ်စရ့လးတၢ်မ့ၢ်နီၤ, ဘၣ်ဃးပတဲဝဲဒၣ် nuclear တၢ်လီၢ်သ့ၣ်တဖၣ်န့ၣ် ပတဲကအု ဒီးခဲခဲအံၤ ယကတဲဝဲဒၣ် ယကတဲဆိလၢထံရူၢ်ကီၢ်သဲးတစဲးဖိနီၤ, အဝဲ တန့ၢ်ထါယဟူဝဲလၢအိၣ်ဖဲလဲၣ်, ကဲ ခဲခဲအံၤလၢ ခဲခဲအံၤလၢ မတၤလဲၣ် လါယူၤ 13 သီ အံၣ်စရ့လးစးထီၣ်ခးဝဲဒၣ် Iran မ့ၢ်ဧါ, ကဘီယူၤအဘ့ၣ် 200 လဲၤခးတၢ်လၢ Iran ကီၢ်သူးသ့ၣ်နီၣ်ထီၣ်တမ့ၢ်အပူၤကွံာ်န့ၣ်, ဒီးခးထီၣ်သးန့ၢ်ဝဲဒၣ် 7 သီနုာ်လီၤလၢ 8 သီလံလၢအဝဲသ့ၣ်အိၣ်န့ၣ်ဒီး ခးတကၠီၣ်မဲာ်တကၠီၣ်တၢ်ခးကိးမုၢ်နံၤလီၤနီၤ, တၢ်ဟးဂူာ်ဟးဂီၤတၢ်သံတၢ်ပှၢ်အိၣ်ထီၣ်ဝဲဒၣ်, ဒီးဖဲဖဲအံၤန့ၣ်နီၤ ပထီဘိန့ၣ် ပနၢ်ဟူဝဲဒၣ်လၢ Netanyahu တဲဝဲဒၣ်လၢ Iran န့ၣ် ကတ့ထီၣ်ဝဲဒၣ် nuclear ကကဲထီၣ်ဝဲဒၣ်ဖဲဆူမဲာ်ညါတယံာ်ဘၣ်န့ၣ် ခိၣ်သၣ်ဃံခွံဖျၢၣ် 15 ဖျၢၣ်နီၤ, ကကဲထီၣ်ဝဲဒၣ်အဖီခိၣ်န့ၣ်ဒီး လၢတၢ်ဒီသဒၢဝဲဒၣ် အံၣ်စရ့လးအထံဖိကီၢ်ဖိကမျၢၢ်ထံအကီၢ်အဂီၢ်န့ၣ် ဘၣ်ခးဆိတုၤလၢအကဲထီၣ်ဘၣ်န့ၣ်လီၤ. That's the reason. တၢ်ဂ့ၢ်တခါအံၤနီၤ, ဒီးဘၣ်မနုၤဃိလၢ အံၣ်စရ့လး ပတဲန့ၣ်မးလၢ party လၢအလီၤဆီလိာ်သးမ့ၢ်နီၤ, တၢ်အံၣ်စရ့လးနာ်က့ အံၣ်စရ့လးနာ်က့ အထံကီၢ်အပဒိၣ် အတၢ်ဆီလီၤပာ်လီၤဒီး အပိၢ်စၢ်ဘူးကလီၤကသးအမဲရကၤနာ်က့ လီၤဆီတစဲးဖိ, ဒီးဘၣ်မနုၤဃိ တၢ်လၢ democracy ထံကီၢ်န့ၣ် အပိၢ်စၢ်ဟဲလီၤသးက့လီၤနီၤ, အဝဲစးထီၣ်သးလၢ အဝဲဒၣ် executive နီၤ, ဘျီဒ်န့ၣ် ပဒိၣ်တကပၤ ပၢပြးတကပၤလီၤ court ပှၤစံၣ်ညီၣ်တၢ်တပၤ လီၤပှၤနၢၤတၢ်သိၣ်တၢ်သီတခီပၤ, ဘၣ်ဆၣ်န့ၣ် တၢ်ခဲလၢာ်ခဲဆ့လၢကီၢ်ခိၣ်ကမၤဝဲဒၣ်နာ်က့န့ၣ် အဝဲ ကဘၣ်တီၣ်ထီၣ်စ့ၢ်ကီးဝဲဒၣ်လၢ ဒ်သိးလၢ Congress ကဲန့ၣ်စါန့ၣ်မ့ၢ်နီၤ, World Cabinet သ့ၣ်တဖၣ်န့ၣ် မ့ၢ် approve မးဒီးမၤဝဲဒၣ်သ့, တၢ်ကဲထီၣ်သးဖဲလါယူၤ 13 သီခးတၢ် ဖဲလါယူၤ 1 တနွံန့ၣ်နီၤ, တနွံန့ၣ်အိၣ် 7 သီမ့ၢ်ဧါ, အဃိန့ၣ် ပကိးလၢတနွံ အဖီခိၣ်န့ၣ်ဒီး မၤသးကဲအံၤနီၤ, တၢ်တခါအံၤလဲၤထံၣ်တၢ်ကစီၣ်တဲဝဲဒၣ်ကဲကဲအံၤမ့ၢ်နီၤ, ကဲထီၣ်သးဖးယံာ်လံ, ကဲထီၣ်သးဖးယံာ်မ့ၢ်ဧါ, ကဲထီၣ်သးအသီ 10 ဘျဲၣ်မး ပသ့ၣ်ညါက့ၤမ့ၢ်နီၤ, တဲဝဲဒၣ်လၢခဲကဲန့ၣ် မ့ၢ်ဖးဝဲဒၣ်တၢ်ဂ့ၢ်တခါအံၤမ့ၢ်ဒီး Iran န့ၣ်နီၤ, ခီပညီ war gift မ့ၢ်နီၤ, Iran အတၢ်ဒုးန့ၣ် ဟ့ၣ်ဝဲဒၣ် Netanyahu အတၢ်အထံရူၢ်ကီၢ်သဲးန့ၣ် ကသးဟိထီၣ်ဝဲဒၣ်လံန့ၣ်လီၤ. ဒီးဘၣ်မနုၤဃိလၢအဘၣ်တဲဝဲဒၣ်ကဲအံၤလဲၣ်နီၤ, ခီပညီ အဝဲဒၣ်အံၣ်စရ့လးအကီၢ်ခိၣ် Netanyahu န့ၣ် အ problem အိၣ်လၢ အထံလီၢ်ကီၢ်ပူၤ Ramat အ case အိၣ်က့ၤ, အီၤနာ်က့န့ၣ် အကဲစ့ၢ်ကီးကီၢ်ခိၣ်တဂၤလၢ ပကတဲလဲၣ် အဘၣ်ထီၣ်ရူၢ်ထီၣ်တ့ၢ် အဒ်သိး Donald Trump ဖိစၢ်ယါန့ၣ်လီၤ. အဝဲနာ်က့အတၢ်ဟီဒုတမျိုးတစဲးဖိ, အတၢ်ဟီဒုဒီး လၢအဝဲတချုးတၢ်ဒုးစးထီၣ်ဝဲဒၣ်လၢ Hamas ဒီး Gaza ဘၣ်န့ၣ် အဝဲအ case န့ၣ် ဘၣ်ဃးဝဲဒၣ်လၢ corruption လီၤ. အီၤမးတကးဘၣ် order မၤခံဂၤလၢာ်လီၤ. Order မၤခံဂၤလၢာ် ဘၣ်ဃးလၢတၢ် အီၣ်ဘျံးအီၣ်ဘျၣ်ဒီးတၢ်ဟံးစိ တၢ်ဟံးန့ၢ်ဆူၣ်စိကမီၤ တၢ်ဆီတလဲန့ၢ်ဆူၣ်ဝဲတၢ်စိတၢ်ကမီၤသ့ၣ်တဖၣ်န့ၣ်မ့ၢ်နီၤ ဒီးထံဖိကီၢ်ဖိတစဲးဘၣ်အဃိန့ၣ် ထံဖိကီၢ်ဖိစးဒးပၠး မၤလဲၤမၤက့ၤလၢတၢ်ဒုးကဲထီၣ်ဝဲဒၣ်လၢ Hamas ဝဲန့ၣ်လီၤခးတၢ်လီၤဒုး ဒ်သိးလၢ တၢ်ဂ့ၢ်ရ့ဒိၣ်လၢဘၣ်ဒုးတၢ်ဒုၣ်ဒါဖီခိၣ်န့ၣ်ဒီး ထံဖိကီၢ်ဖိအိၣ်ဘှံးအိၣ်သါပာ်စၢၤ ဒီးအဝဲအ case တခါန့ၣ်ဟီဒုး ပတဲလဲၣ် ပှၤပာ်သးပ့ၤနီၣ်ပာ်စၢၤသးမ့ၢ်နီၤ ပာ်ကတီၢ်ပာ်စၢၤ freeze ဃာ်ပာ်စၢၤ hold ဃာ်ပာ်စၢၤဝဲဒၣ် အဝဲဒၣ် ပတဲလဲၣ် အတၢ်ဂ့ၢ်တၢ်ကျိၤ အကိၣ်အခါန့ၣ်မ့ၢ်နီၤ အဝဲဘၣ်ဝဲဒၣ်ကိၣ်အခါန့ၣ်ဒီး ပာ်တံၢ်ပာ်စၢၤ ဒီးဒုးဒုးတၢ်တပျၢ်နီၤ ဒုးဒုးတၢ်ဒီး Hamas တန့ၢ်တန့ၢ်လီၤဒီး hostage ရၢဒီး တၢ်တပျဲလီၤပျဲလီၤဘျီဒုး ယံာ်ယံာ်ဘျီဒုး ထံဖိကီၢ်ဖိစးဒးပၠးဒီး party သ့ၣ်တဖၣ်နာ်က့န့ၣ် party သ့ၣ်တဖၣ်နာ်က့န့ၣ် အသးတမံ မံဝဲဒၣ် Netanyahu ဘၣ်န့ၣ် အါထီၣ်မ့ၢ်နီၤ ပှၤမၤထံရူၢ်ကီၢ်သဲးလၢကံကံကံထွဲ ပှၤကီၢ်ဟၢအခီၣ်ခါနာ်က့န့ၣ် ပှၤကသ့အါနၤ ဒီးမၤလဲၤမၤက့ၤဒီး ပိၢ်ထီၣ်ဒီးလၢ အဝဲဒၣ် Hezbollah ကဒီး ဖဲဖဲန့ၣ်ဘျီဒီး အိၣ်ဘှံးကဒီး အိၣ်ဘှံးကဒီး နီၢ်ကီၢ် Netanyahu န့ၣ် ပှၤကသ့အါနၤတဘျုးဘျီညါ အဝဲန့ၣ်န့ၣ် ဒုးဘၣ်ဒီးတၢ်ကွၢ်က့ၤ ဒီးပိၢ်ထီၣ်ကဒီးလၢခးလီၤဒီးသးဒီး Hezbollah လၢ Lebanon ကဒီးလီၤ ဖဲန့ၣ်ဘှံးကဒီး ဒီးဘၣ်ဒုးကဒီးတၢ်တမ့ၢ်ညါ ဘျီဒီးမၤလဲၤမၤက့ၤ ပကတဲတမံၤလၢအကတၢၢ်တဘျီညါအံၤဖဲ အဒုးတၢ်ဒီး Iran နီၤ အဒုးတၢ် Iran န့ၣ် အပိစၢ်န့ၣ်လီၤ ဖဲလါယူၤထီၣ်တၢတနွံန့ၣ် တဝဲဒၣ် တနွံအတီၢ်ပူၤန့ၣ်နီၤ ပှၤကသ့အါနၤခံဘျီညါနီၤ လၢပှၤကထုးလီၤဝဲဒၣ် Netanyahu လၢကီၢ်ခိၣ်န့ၣ် ခံဘျီညါ ဒီးဘၣ်မနုၤဃိလဲၣ် တၢ်ဒုးတၢ်ယၤလၢ Hamas တဝံၤဒီးလၢ Houthi တဝံၤမနုၤမတၤမ့ၢ်ညါဒီး hostage ဒီးတကဲလီၤ တၢ်သ့ၣ်တဖၣ်န့ၣ်ဒီး အဝဲထံရူၢ်ကီၢ်သဲးတဆူၣ်ဘၣ် မ့မ့ၢ်တဲမ့ၢ်နီၤ ထံရူၢ်ကီၢ်သဲးသဟီၣ်တဆူၣ်ဘၣ်ဖီခိၣ်န့ၣ်ဒီး ပှၤတဘၣ်သးဘၣ် party သ့ၣ်တဖၣ်န့ၣ် ကွၢ်ဟုၣ်ကွၢ်စူၣ်ဝဲဒၣ်အခီၣ်ခါန့ၣ် အါထီၣ်ထီၣ်လီၤဒုး တဲဝဲဒၣ်လၢတကျၢၤသံလၢၤဘၣ်မ့ၢ်နီၤ ဆၢကတီၢ်ဘၣ်လၢဘၣ်ဖျိးဝဲန့ၣ်လီၤ ဒီးကမျၢၢ်ဖိသ့ၣ်တစဲးဘၣ်သ့ၣ်အိၣ်ဒီဒူၣ်စ့ၢ်ကီးလီၤ. အဖီခိၣ်န့ၣ်ဒီး အဝဲ ဖဲလၢအဝဲသ့ၣ်အိၣ်ဖှိၣ်ဝဲဒၣ်လၢ World Cabinet ဖဲပတဲဝဲဒၣ်အပူၤကွံာ်တနွံန့ၣ် တနွံ ဖဲလါယူၤတၢတနွံန့ၣ်မ့ၢ်နီၤ အဝဲသ့ၣ်အိၣ်ဖှိၣ်ဒီး vote ဝဲဒၣ်လၢတၢ်ကထုးလီၤဝဲဒၣ် Netanyahu ဘၣ်ဆၣ်သနာ်က့န့ၣ် မၤလဲၤမၤက့ၤလၢ အဝဲသ့ၣ်ပတဲလဲၣ် အဝဲဒၣ်အံၣ်စရ့လး Netanyahu အပဒိၣ်တဖုအသိးနီၤ နဲၣ်ဖျါထီၣ်ဝဲဒၣ်ဘၣ်ဃးလၢ Iran အတၢ်ခူသူၣ်လၢ လံာ်ကဘျံးအ page မ့ၢ်နီၤ တကလးဘျဲၣ်ညါ တကလးဃုထိညါ လၢပာ်ဖျါထီၣ်ဒၣ်ဘၣ်ဃးဝဲဒၣ်လၢ Iran ဂုာ်ကျဲးစၢးဝဲဒၣ် nuclear project ကတ့ထီၣ် nuclear ခိၣ်သၣ်ဃံမ့ၢ်နီၤ န့ၢ်ဝဲ တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢကကဲထီၣ်ဝဲဒၣ်ပှဲၤဖျၢၣ်ပှဲၤဖျၢၣ်လၢဆူမဲာ်ညါပှဲၤသီဆူမဲာ်ညါပှဲၤလါ ဒ်သိးပတဲန့ၢ်လိာ်သးအပူၤကွံာ်အသိးန့ၣ်မ့ၢ်နီၤ ဒီးဖဲဖဲန့ၣ် အဝဲသ့ၣ်အိၣ်ဖှိၣ်ဒီးတဲသကိးဝဲဒၣ်လၢတၢ်ဂ့ၢ်တခါအံၤန့ၣ် မ့မ့ၢ်ကဒီးလၢအံၣ်စရ့လးဒီး Iran အပြဿနာဟီဒ်န့ၣ် အံၣ်စရ့လးန့ၣ်ဃူမး မ့မ့ၢ်ကဒီးလၢ အဝဲဒၣ်ထံရူၢ်ကီၢ်သဲးတၢ်ဟူးတၢ်ဂဲၤလၢကီၢ်ပူၤသ့ၣ်တဖၣ်န့ၣ်ဟီဒ်န့ၣ် အဝဲဒၣ် Netanyahu န့ၣ် ပကတဲတမံၤလၢအ credit လီၤစ့ၢ်ကီးလီၤ. အဝဲဒၣ်ကမျၢၢ်ဖိတစဲးအါက့ဘၣ်ဒီး party လၢကွၢ်ဟုၣ်ကွၢ်စူၣ်အခီၣ်ခါသ့ၣ်တဖၣ်နာ်က့န့ၣ် တစဲးအါက့ဘၣ်အဖီခိၣ်န့ၣ်ဒီး မၤလဲၤမၤက့ၤလၢတၢ်ဂ့ၢ်တခါအံၤအဖီခိၣ်န့ၣ်ဒီး ဖဲန့ၣ် party လၢအထီဒါဝဲဒၣ် Netanyahu ဒီးကသ့ဝဲဒၣ်အါနါသ့ၣ်တဖၣ်နာ်က့န့ၣ် ပကတဲတမံၤလၢအဖုၣ်န့ၣ် အဝဲသ့ၣ်န့ၣ်သးလီၤပလိာ်ဝံၤတမံၤဃီ မတဂၤမးတထီဒါဝဲဒၣ် အဝဲဒၣ် Netanyahu လၢၤဘၣ် ဒီးတထုးဝဲဒၣ်အလီၢ်အလၤလၢၤဘၣ် တသ့အါနါလၢၤဘၣ်. ဘၣ်မနုၤအဃိလဲၣ် လၢအဝဲသ့ၣ်ထံၣ်ဘၣ်ဝဲဒၣ်တၢ်ဂ့ၢ်တခါဒီး မ့ၢ်တၢ်လၢအဂ့ၢ်လၢအရ့ဒိၣ်ကဒီး ဘၣ်မၤကဒီးဆိ ဘၣ်မၤကဒီးချ့ဒိၣ်န့ၢ်ဒံးဒီး ဘၣ်မၤဆိအချ့ဒိၣ်န့ၢ်ဒံးဝဲဒၣ် နကထုးဝံၤ Netanyahu ဒ်လီၤ. အဃိန့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် ပတဲဝဲဒၣ်လၢ Iran အတၢ်ဒုးန့ၣ် တၢ်ကစီၣ်ခိၣ်တီ Al Jazeera ကွဲးဝဲဒၣ်လၢ မၤထူၣ်ဖျဲးဒီးဝဲဒၣ် Netanyahu အသီတဘျီလၢဆ့ၣ်နီၤဘၣ်ကဒီးဝဲဒၣ်လၢအလီၢ်အလၤ ဒီးလဲၤကဒီးဝဲဒၣ်ထံရူၢ်ကီၢ်သဲးတၢ်လဲၤကျဲန့ၣ်လီၤ. အဝဲအံၤလၢတၢ်ဂ့ၢ်တခါအံၤဖီခိၣ်လၢ အဝဲစးထီၣ်ဒုးဒၣ်မ့ၢ်ဧါ အဃိန့ၣ် ပကဘၣ်ဒုးလီၤသိး အံၣ်စရ့လးဝဲဒၣ်မ့ၢ်ဧါ မ့ၢ်ဘၣ်ဃးလၢ Iran ဒုဒၣ် အံၣ်စရ့လးမ့ၢ်ဧါ အဝဲအ party ဖဲလဲၣ်တဖုလဲၣ်နီၤဒ်န့ၣ် ထီဒါဝဲဒၣ် အံၣ်စရ့လး ထီဒါဝဲဒၣ် Iran ခဲလၢာ်လီၤ ဒီးအဝဲသ့ၣ်န့ၣ် ဃ့ကဒိၣ်ထီၣ်အသး ဒီးအဝဲပာ်ဖှိၣ်ဒီးသးလီၤဒ်န့ၣ် သးပ့ၤနီၣ်ကဒီးဝဲဒၣ် Netanyahu တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ ခးတၢ်ဒီး Iran ခဲခဲမ့ၢ်ဧါ ခးတၢ်ဒီး Iran ခဲန့ၣ်အဃိန့ၣ် Netanyahu တၢ်ပူၤဒီးဘျီလံ ဒီးခးကဲပပူၤဒီး အဃိန့ၣ် မ့ၢ်ဘၣ်လၢတၢ်ခးဒီး Iran ဒီးတၢ်ဟူးဂဲၤန့ၣ် အဝဲဒၣ် Netanyahu န့ၣ် န့ၢ်ဝဲဒၣ်တၢ်ဂံၢ်တၢ်ဘါလၢကမျၢၢ်ဖိလၢ အဝဲဒၣ်ပှၤကၠူဖိ ပှၤအံၣ်စရ့လးဖိ ဒီးန့ၢ်ဝဲဒၣ်တၢ်ဂံၢ်တၢ်ဘါလၢ party မ့ၢ်ဘျီၣ်ဒိၣ်ထးဘျီၣ်ဒိၣ်လၢ နုာ်လီၤခဲလၢာ်န့ၣ် အဝဲသ့ၣ်န့ၣ် အိၣ်ဝဲဒၣ်သးတဖျၢၣ်ဃီလၢခဲက့ၤ ဘၣ်ဒုးဝဲဒၣ် Iran လၢကမၤဟးဂီၤဝဲဒၣ် Iran nuclear န့ၣ်လီၤ ကသံကဆါန့ၣ်ကအိၣ် ဘၣ်ဆၣ်သနာ်က့န့ၣ် တၢ်တခါန့ၣ် အဝဲသ့ၣ်န့ၣ် အဃူမးဒီးပာ်သးတဖျၢၣ်ဃီဒီးမၤဝဲဒၣ်ခဲက့ၤန့ၣ်လီၤ. မ့ၢ်လီၤတၢ်တခါန့ၣ် ပျဲတသ့ဘၣ်နီၤ ပျဲတသ့ဘၣ်သပှၢ်ကတၢၢ်လီၤ. အဃိန့ၣ် Netanyahu အမၤဟဲကထီၣ်ကဒီးလံ ထီထီလီၤလီၤ ထီထီလီၤလီၤကဲ မ့ၢ်မးတဲကဲကဲဒုး Netanyahu အမၤပှဲၤပှဲၤဒီးလီၤ ဒီးကမၤကဒီးဝဲပှဲၤသီလဲၣ်ဒီး မၤဒီးဝဲယံာ်ယံာ်ဒီး ခဲကဒ်သိးအဖျဲဝဲအသိး မ့ၢ်တကဲထီၣ်ဒီးဘၣ်ဒီး မ့ၢ်တလၢမ့ၢ်တပှဲၤထီၣ်ဒီးဘၣ်ဒီး ခဲကအမၤက့ၤလီၤဒီး တၢ်ကဖျိးကဒီးလီၤ. အဃိသတးဒီး Netanyahu ဆ့ၣ်နီၤလၢအခံဆ့ၣ်နီၤခိၣ်လၢအထံရူၢ်ကီၢ်သဲး အခံဆ့ၣ်နီၤခိၣ်ဒီးအထံဘၢၣ်ခိၣ်နာ်က့န့ၣ် တၢ်တဂၢၢ်တၢ်တကျၢၤစ့ၢ်ကီးဘၣ်. အဝဲနာ်က့န့ၣ် မ့ၢ်ကွၢ်တကပၤန့ၣ် ဘၣ်ဃးလၢ တၢ်မၤရှဲ တၢ်မၤပျီဝဲဒၣ်ဒုၣ်ဒါသ့ၣ်တဖၣ်န့ၣ် အဝဲသးသဟီၣ်ဆူၣ်မး ဒီးလဲၤဝဲဒၣ်ဒ်န့ၣ်လီၤနီၤ. ပကတဲသးလၢ က့ၤကဒါက့ၤလၢအဝဲ Netanyahu ထီၣ်ဝဲဒၣ်ကီၢ်ခိၣ် ဖဲ2023 န့ၣ် အဝဲသ့ၣ်ခးလိာ်သးဒီး Hamas မ့ၢ်ဧါ 23 မ့ၢ် 24 လဲၣ် အခါသရၣ်မၤ 23 နီၤ 24 23 ဒီးအဝဲတချုးဒံးလၢပတဲဝဲဒၣ်တချုးလၢအဝဲခးလိာ်သးဒီး Hamas ဒံးဘၣ်န့ၣ် ဒ်ဟဲန့ၣ် ယသးပ့ၤနီၣ်သးတစဲးဖိနီၤ ယခိၣ်နူာ်တမၤတၢ်လၢၤဘၣ် သနာ်က့ သုသ့ၣ်ညါလီၤမ့ၢ်နီၤ အဝဲ Netanyahu ဘၣ်ဝဲဒၣ်ဒီးတၢ်အီၣ်ကဘျံးအီၣ်ဘျၣ် case ဖဲန့ၣ်နီၤ အဝဲ တၢ်လၢအတဘၣ်ဝဲဒၣ်ကမျၢၢ်ဖိအသးဒိၣ်ကတၢၢ်ခါန့ၣ် သုမ့ၢ်သ့ၣ်နီၣ်လၢအပူၤကွံာ်ခံနံၣ်သၢနံၣ်ပတဲန့ၢ်လိာ်သးနီၤ ယနီၣ်ဘၣ်ဒံးမ့ၢ်နီၤ တၢ်ယတဲအဃိန့ၣ် ယနီၣ်ဘၣ်တစဲးဖိဒ်လၢ Netanyahu န့ၣ် အဝဲအဲၣ်ဒိးဆီတလဲဝဲတၢ်သိၣ်တၢ်သီန့ၣ်ဧါ အအဲၣ်ဒိးဆီတလဲဝဲတၢ်သိၣ်တၢ်သီန့ၣ်လၢ ခီပညီတၢ်ခဲလၢာ်ခဲဆ့န့ၣ် တၢ်စိတၢ်ကမီၤန့ၣ် ကအိၣ်ပှဲၤတုၤဝဲဒၣ်လၢ ကီၢ်ခိၣ်အစုပူၤ အပိၢ်စၢ်သး Donald Trump န့ၣ်ဧါ ဒီးအဝဲပှၤစံၣ်ညီၣ်တၢ် Jericho အဝဲ အစိကမီၤတအိၣ်ဘၣ် မတၤစိကမီၤတၢ်ခဲလၢာ်ခဲဆ့န့ၣ် အကဝံၤဝဲဒၣ်လၢစုပူၤ အဝဲအဲၣ်ဒိးမၤဘၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ် အဲၣ်ဒိးဘှီသ့ၣ်တဖၣ်န့ၣ် အဃိန့ၣ် ထံဖိကီၢ်ဖိဂဲၤဆၢထၢၣ်စးဒးပၠးဒီဒူၣ် ဘၣ်ဆၣ်န့ၣ်ဒ်သိးပတဲန့ၣ်လီၤ စးဒးပၠး စးဒးပၠးဖဲန့ၣ် ဖီခိၣ်ဒီးခီဖျိသးလၢတၢ်ဒုးကဲထီၣ်သးဒီး Hamas ဒီး အတၢ်န့ၣ်ပူၤကဒီးဝဲဒၣ်န့ၣ်လီၤ. ဒီးဒ်သိးလၢအ case နာ်က့တဝံၤဒံးဘၣ် ခဲဘၣ်ဃးလၢ corruption case ခါန့ၣ် ခီဖျိသးလၢခဲခဲအံၤန့ၣ် အဝဲအီၤဒုဒီး အနီၢ်ကီၢ်အဝဲန့ၣ် မ့ၢ်ထံၣ်လီၤဘၣ်လၢကီၢ်ခိၣ်ပၢၢ်တၢၢ်န့ၣ် အဘၣ်က့ၤကဒါက့ၤဝဲဒၣ်ဆူအတၢ်ဂ့ၢ်တၢ်ကျိၤအ case လၢပှၤလိၤဘၢလိၤကီၢ်သ့ၣ်တဖၣ်န့ၣ် အဘၣ်က့ၤကဒါလီၤမး သနာ်က့အနံၣ်မ့ၢ်ပှဲၤတလၢဟီဒုန့ၣ် အတၢ်ကပူၤလီၤ ခဲခဲဒု အတၢ်တပူၤတဝၢ်ဒံးဘၣ်မးနီၤ အန့ၣ်တခါ လၢပတဲဘၣ်သးမးနီၤ အဃိန့ၣ် တၢ်ခးဝဲဒၣ် Iran ခဲခဲအံၤန့ၣ် မ့ၢ်ဝဲဒၣ်တၢ်ဂ့ၤတခါလၢ အဝဲ Netanyahu အဂီၢ်စ့ၢ်ကီးလၢအဝဲ အိၣ်ဒံးဘၣ်ဝဲဒၣ်လၢအခံဆ့ၣ်နီၤဒီး ဆဲးလဲၤဘၣ်ဝဲဒၣ်အထံရူၢ်ကီၢ်သဲး အတၢ်ဖံးတၢ်မၤလၢအပၢတၢ်အိၣ်ဒီးစိကမီၤခဲမးနီၤ အန့ၣ်တခါ အဃိန့ၣ် ပမ့ၢ်က့ၤကွၢ်တခါန့ၣ် မ့ၢ်တၢ်မၤလိဖးဒိၣ်ညါနီၤ အဝဲသ့ၣ်န့ၣ် Netanyahu အဝဲဒၣ်အံၣ်စရ့လးန့ၣ် အ party လၢအိၣ်လီၤဆီဒၣ်တၢ် ဖဲလဲၣ်ဖုဂ့ၤ ပှဲၤဖုဂ့ၤ ပှဲၤဖုဂ့ၤန့ၣ် မ့ၢ်ဟဲဖျိးထီၣ်ဝဲဒၣ်လၢဒုၣ်ဒါလံဘျီန့ၣ် အဝဲသ့ၣ်န့ၣ်ဃူဘၣ် အဝဲသ့ၣ်န့ၣ် ဃူလီၤ နက့ၤကွၢ်လီၤဆီနီၤ အဝဲတထံၣ် တၢ်လၢထံရူၢ်ကီၢ်သဲး အဝဲတၢ်ထံၣ်န့ၣ်တဒ်သိးဘၣ် party တဖုဖုမ့ၢ်ဧါ အဃိသတးဒီး လီၤဆီဖဲလဲၣ်လီၤဆီ မ့ၢ်တုၤဃီၤဝဲဒၣ်လၢ ကဘၣ်မၤဒီးဒုၣ်ဒါလီၤန့ၣ် အဝဲသ့ၣ်န့ၣ် ဃူလီၤ အဝဲသ့ၣ်န့ၣ်က့ၤပာ်ဖှိၣ်သးလီၤ အဝဲဒၣ်တအ့ၣ်လိာ်ဝးလိာ်အသးဒီးတထီဒါလိာ်သး ဒုၣ်ဒါလဲၤလၢဒုၣ်ဒါကဲထီၣ်က့ၤသကိးတမ့ၢ်ဘၣ်နီၤ အဝဲအံၤတခါလၢပတဲန့ၢ်လိာ်သးနီၤ ဒီးဆူမဲာ်ညါတခါယကတဲဝဲဒၣ် ခီဒီးယကလဲၤဃုဝဲဒၣ်ယတၢ်ဂ့ၢ်နီၤ တၢ်တခါဒီးယတဟဲကၠီၤလၢတၢ်ဂီၤမူဘၣ် ဘၣ်ဆၣ်သနာ်က့ ယဒုးနဲၣ်ဝဲဒၣ်တၢ်ဂ့ၢ်ခိၣ်တီလၢအဘၣ်ထွဲဘၣ်ဃးဝဲဒၣ်ဒီး တၢ်ကစီၣ်လၢယတဲအီၤတဘိမ့ၢ်နီၤ အဝဲ ဖဲအံၤန့ၣ် ယကတဲဆိမနုၤလဲၣ် ကဲယကတဲဝဲဒၣ်တၢ်ဂ့ၢ်တခါအံၤ တဲဝဲဒၣ်လၢ NPT တၢ်လၢ NPT န့ၣ် ကဲဒၣ်မနုၤလဲၣ် and why has Iran threatened to pull out of the treaties အကဲဝဲဒၣ်တၢ်အၢၣ်လီၤနီၤ တၢ်လၢ NPT တၢ်အၢၣ်လီၤန့ၣ် nuclear တၢ်အၢၣ်လီၤနီၤ ဒီးမၤသးကဲအံၤ ခီဒီးယက လဲၤဃုဝဲဒၣ်တစဲးဖိ NPT န့ၣ် မ့ၢ်ဝဲဒၣ် ခီနီၤသမူသကိးနီၤ ယကဟ့ၣ်တၢ်ဆၢကတီၢ် ယကလဲၤဃုဝဲဒၣ် အိၣ်ဝဲဒၣ်ဖဲအံၤ NPT NPT န့ၣ် ကဲတဲဝဲဒၣ်လၢ Iran န့ၣ် ဖဲလါယူၤ 14 သီမဟါကအုန့ၣ် အထံၣ်လီၤအသးဒီးအဝဲ IAEA အခိၣ်နီၤ Rafael Grossi တၢ်ယမ့ၢ်သးကိးအမံၤန့ၣ် ယထးခိၣ်တလိၤနီတဘျီဘျီဘၣ်နီၤ အဝဲအံၤ တၢ်တဂၤအံၤန့ၣ် တၢ်တဂၤအံၤန့ၣ် ကဲဝဲဒၣ် minister နီၤ တၢ်တဂၤအံၤကဲဝဲဒၣ် IAEA အခိၣ်ပှၤလၢကွၢ်ထွဲဝဲဒၣ် nuclear လၢဟီၣ်ခိၣ်ချၢဒီတဖျၢၣ်ဘၣ်ဃး nuclear project nuclear တၢ်ဖံးတၢ်မၤန့ၣ် အဝဲကဲ တၢ်တဂၤအံၤအမံၤန့ၣ်လၢ General Rafael Grossi မ့ၢ်နီၤ အဝဲတဲဝဲဒၣ်ဒ်အံၤ Iran န့ၣ်ခဲန့ၣ် ကထုးဟးထီၣ်ကွံာ်အသးလၢ NPT န့ၣ်လီၤ. တၢ်တခါအံၤလီၤဘၣ်ယိၣ်ဒိၣ်မး မုၢ်ဂီၤသ့ၣ် ဒီးပှၤလၢအကထုးဟးထီၣ်သးလၢ NPT ခဲခဲန့ၣ် တမ့ၢ်ထဲ Iran ဘၣ်. ခဲခဲအံၤန့ၣ် ကီၢ်အိၣ်ဝဲဒၣ် ဒီဒူၣ်လၢအကထုးဟးထီၣ်ကွံာ်အသးလၢ NPT တၢ်အၢၣ်လီၤတခါအံၤမ့ၢ်နီၤ ဘၣ်မနုၤ လၢဟီၣ်ခိၣ်တၢ်အိၣ်သးဆံးအန့ၣ်တဂ့ၤဘၣ်ဖီခိၣ်န့ၣ်ဒီး အဝဲသ့ၣ်န့ၣ် ဒ်သိးလၢကသ့ဒီသဒၢဘၣ်လီၤက့ၤအကစၢ်ကီၢ်အဂီၢ်န့ၣ်နီၤ အဝဲကထုးဟးထီၣ်ကွံာ်သးလၢ NPT န့ၣ်လီၤ. ဒီး NPT န့ၣ် မ့ၢ်တၢ်မနုၤလဲၣ် ယကတဲဖဲတစဲးဖိနီၤ ကဲ တၢ်တခါဒုး နမ့ၢ်လဲၤကွၢ်လၢ Wikipedia နမ့ၢ်လဲၤကွၢ်လၢ Google ဒုး နကထံၣ်လီၤမ့ၢ်နီၤ. အဝဲအံၤလၢပဟဲကၠီၤနီၣ်သးတၢ်ဂ့ၢ်တၢ်ကျိၤ ယလဲၤဟံးဖဲန့ၣ်လီၤ. ဒီးအဝဲအံၤက့ၤ way back က့ၤ က့ၤဝဲဒၣ် record ကဒါကစဲးဖိနီၤ. တၢ်လၢ NPT န့ၣ် ကဲဝဲဒၣ် non proliferation of nuclear weapons မ့ၢ်နီၤ. တၢ်သ့ၣ်ညါအီၤလၢ commonly known as non Proliferation Treaty of or NPT ဒီးတၢ်လၢ NPT န့ၣ် ကီၢ်ပှဲၤဘ့ၣ်လဲၣ်လၢအမၤဝဲဒၣ်န့ၣ် လူအပူၤကွံာ်နီၤ 1970, 1968 န့ၣ် နကထံၣ်ဝဲဒၣ်လၢ အဝဲ တၢ် sign ဝဲဒၣ် NPT တၢ်အၢၣ်လီၤ ထံကီၢ်လၢအမ့ၢ်ဝဲဒၣ် Soviet, United Kingdom, United States ဒီးထံကီၢ်အဂၤ 40 ဘ့ၣ်ဒံးနီၤ, ဒီးထံကီၢ်အဂၤ 40 ဘ့ၣ်လၢ sign ဃုာ်ဝဲဒၣ်ဖဲအံၤ, sign ဝဲဒၣ်လၢ 1968 လါ July 1 သီ ဒီးဘၣ်ဆၣ်သနာ်က့န့ၣ် တၢ်စးထီၣ်သူအီၤနီၤ စးထီၣ်ဝဲဒၣ် effective န့ၣ် လၢ 1970, ခံနံၣ်ဝံၤလီၢ်ခံမးဒီး စးထီၣ်ဟူးဂဲၤဝဲဒၣ်ဒီး မူထွဲမၤထွဲဝဲဒၣ်န့ၣ်လီၤ. ဒီးဖဲဖဲအံၤ ပကတဲဝဲဒၣ်တၢ်လၢ NPT န့ၣ် ဘၣ်ဃးဝဲဒၣ်တၢ်တြီဝဲဒၣ် nuclear spread အသး nuclear ရၤလီၤအသးမ့ၢ်နီၤ, ထံကီၢ် ခီပညီ to prevent the spread of nuclear weapons စံးတၢ်န့ၣ် ပမ့ၢ်တဲလၢ nuclear န့ၣ် အိၣ်ဝဲဒၣ် nuclear energy ဒီး nuclear weapons မ့ၢ်နီၤ, တၢ်လၢ nuclear energy န့ၣ် တမ့ၢ်တၢ်စုတၢ်ကဝဲၤဘၣ်, တၢ်ထုးထီၣ်ဝဲဒၣ်လီမ့ၣ်အူသဟီၣ်လၢတၢ်သူအီၤလၢထံကီၢ်ဒီတဘ့ၣ်န့ၣ် ထံကီၢ်တနီၤနီၤ အဝဲသ့ၣ်သူဝဲဒၣ် nuclear energy, nuclear power ဘၣ်မနုၤတၢ်သူဝဲဒၣ် nuclear energy, nuclear power န့ၣ် မ့ၢ်ဝဲဒၣ် အဒုးအိၣ်ထီၣ်ဝဲဒၣ် အဝဲဒၣ် energy လၢအကဆှီ, အဝဲတမၤဘၣ်ဒိဝဲဒၣ်ဟီၣ်ခိၣ်ဒ်သိးနနိစဲးသ့ၣ် မနုၤမနုၤသ့ၣ်ဘၣ်မ့ၢ်နီၤ, ဒီးအဝဲ ဘၣ်ဆၣ်သနာ်က့ အ sensitive အိၣ်က့ၤ ဒ်သိးပတဲန့ၣ် ပတၢ်ကသူဝဲဒၣ် radiator တၢ်ကသူဝဲဒၣ် အဝဲဒၣ် nuclear သဟီၣ်သ့ၣ်တဖၣ်န့ၣ်ဒီး ဒ်သိးပတဲန့ၣ် တၢ်မ့ၢ်သပၢၤမ့ၢ်လဲၤတူၢ်ဖျိ ပှၤမ့ၢ်လဲၤခးဘၣ်ဒီး နၢဘၣ်သဝံဒီး အဝဲဒၣ် nuclear သဝံမ့ၢ်ဟးထီၣ်ဒီး တၢ်သူဝဲဒၣ် nuclear အသဟီၣ်လၢတၢ်ဒုးလဲၤတရံးဝဲဒၣ် လီမ့ၣ်အူသဟီၣ်အန့ၣ်ခါန့ၣ်မ့ၢ်နီၤ, ပမ့ၢ်တဲလၢ nuclear weapons ဟီဒ်န့ၣ် nuclear အတၢ်စုတၢ်ကဝဲၤတခါလၢ်လၢ်ဒီးအ technology န့ၣ် ဒ်သိးလၢတၢ်သုတဒုးပြါအီၤတဂ့ၤ, တၢ်သုဒုးပြါအီၤတဂ့ၤ အခီပညီစံးတၢ်န့ၣ် နမၤတန့ၢ်ဘၣ်မ့ၢ်ဘၣ်နမၤန့ၣ်, အခီပညီထံကီၢ်လၢအမၤတ့ၢ်တကျးန့ၣ် မၤဝဲန့ၣ် ဘၣ်ဆၣ်သနာ်က့တဘၣ်မၤထီၣ်လၢၤဘၣ်, န့ၣ်မ့ၢ်နီၤ, တဘၣ်မၤ spread အသးဘၣ်ဒီး နီၢ်ကီၢ်လၢအဖီလာ်န့ၣ် detail အိၣ်ဒီဒူၣ်ညါလၢတၢ်လၢကဘၣ်မၤထွဲအီၤန့ၣ်မ့ၢ်နီၤ, ဒီးအဝဲ မ့မ့ၢ်လၢ အခီပညီ နမၤဝဲဒၣ် nuclear တၢ် spread ဝဲဒၣ် တၢ်ရၤလီၤဝဲဒၣ် တၢ်မၤအါထီၣ်ဝဲဒၣ် nuclear အတၢ်စုတၢ်ကဝဲၤလၢဟီၣ်ခိၣ်အတၢ်အၢၣ်လီၤ တဘၣ်အိၣ်ဘၣ်, ကဲကီၢ်တဘ့ၣ်န့ၣ် တၢ်ပာ်ပနီၣ်ထဲ ကီၢ်ဘ့ၣ်တၢ်ပာ်ပနီၣ်ထဲ ကီၢ်ဘ့ၣ်တၢ်ပာ်ပနီၣ်ထဲန့ၣ် မ့ၢ်အၢသ့ၣ်တဖၣ်န့ၣ်မ့ၢ်နီၤ, ဒီးမ့မ့ၢ်လၢတဘၣ်ဃးဝဲဒၣ်လၢ nuclear energy ဘၣ်, မ့မ့ၢ်လၢ nuclear energy န့ၣ် နမၤသ့ဘၣ်ဆၣ်သနာ်က့န့ၣ် တၢ်ကဘၣ်လဲၤဆဲးကွၢ်န့ၢ်နၤ, မ့ၢ်နတၢ်န့ၣ် မ့ၢ်ကီၢ်က့ nuclear energy ဧါ, မ့ၢ်နတၢ်န့ၣ် ပိၣ်တလၢလံ အကကဲထီၣ်စုကဝဲၤ လၢတၢ်အၢၣ်လီၤသ့ၣ်တဖၣ်အံၤအဖီခိၣ်န့ၣ် ပှၤမၤလၢ 1970 စးထီၣ်သူဒီးစးထီၣ်မူဝဲဒၣ်န့ၣ်ဒီး ဒ်သိးပထံၣ်ဝဲဒၣ်ဖဲအံၤကီၢ်န့ၣ် အဝဲဒၣ်န့ၣ် ကီၢ်သ့ၣ်တဖၣ်အံၤန့ၣ် အဝဲပတဲဝဲဒၣ်ကီၢ်အဘ့ၣ် 40 ဘျဲၣ်န့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး Iran န့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် Iran န့ၣ် တအဲၣ်ဒိးမၤဃုာ်ဝဲဒၣ်တၢ်တခါအံၤလၢၤဘၣ်, ဒီးအဲၣ်ဒိးထုးဟးထီၣ်ကွံာ်သးန့ၣ်လီၤ. စံးတၢ်န့ၣ်ဒီး အဝဲမ့ၢ်ထုးဟးထီၣ်ကွံာ်သးန့ၣ် အဝဲတအိၣ်ဝဲဒၣ်လၢ အဝဲဒၣ် တၢ်သိၣ်တၢ်သီလီသ့ၣ်တဖၣ်အံၤ တၢ်မၤဃံးသ့ၣ်တဖၣ်အံၤအဖီလာ်လၢၤဘၣ်. အဝဲတဘၣ်ဃးလၢၤဘၣ် ဒီးအကတ့မနုၤအတ့မတၤ ကမၤဝဲပၢၢ်စနာ်က့ အမၤဝဲသ့နီၤ. အဃိန့ၣ် ခဲကဲန့ၣ် Iran န့ၣ် ဒ်သိးပတဲန့ၣ်မ့ၢ်နီၤ အဝဲအ supreme leader Ayatollah ဂၤန့ၣ် တဲဝဲဒၣ်လၢ အဝဲဒၣ်တမ့ၢ်လၢ negotiation ဘၣ် ကဲက့ၤလၢ bully ကဲက့ၤလၢတၢ်မၤပ့ၤမၤဖုးကဲကဲန့ၣ် Iran န့ၣ် တပာ်လၢစရီပူၤဘၣ်. အဝဲဒၣ် ပိၢ်စၢ်န့ၣ်ဟီဒုန့ၣ် အဝဲတအဲၣ်ဒိးတူၢ်လိာ်ဝဲဒၣ် Donald Trump အ negotiation တခါအံၤလၢ အတူၢ်ဘၣ်ဝဲဒၣ်တမ့ၢ်ဒ်သိး negotiation ဘၣ်. ဒီးလၢ Iran န့ၣ် မုၢ်မဆါတနံၤညါန့ၣ် အဝဲမၤကမၣ်ဝဲဒၣ်တၢ်သိၣ်တၢ်သီတခါအံၤ အဝဲမၤကမၣ်တၢ်သိၣ်တၢ်သီတခါအံၤ စံးတၢ်န့ၣ် ဒ်သိးပတဲန့ၣ်မ့ၢ်နီၤ အဝဲအိၣ်ဝဲဒၣ်ဒီး nuclear research အတၢ်လီၢ်တၢ်ကျဲ ဒီးတဲဝဲဒၣ်လၢသူဝဲဒၣ်လၢထံဖိကီၢ်ဖိကမျၢၢ် nuclear အသဟီၣ် အဝဲဒၣ်ကတ့ထီၣ်ဝဲဒၣ် လီမ့ၣ်အူသဟီၣ်အဂီၢ်လီၤ. ဘၣ်ဆၣ်သနာ်က့ အဝဲန့ၣ် အတၢ်န့ၣ် မၤဝဲဒၣ်တလၢလံ ဒ်သိးပတဲ IAEA တဲဝဲဒၣ်မ့ၢ်နီၤ တလၢလံအဃိန့ၣ် အဝဲန့ၣ် မၤကမၣ်တၢ်သိၣ်တၢ်သီန့ၣ်လီၤ. မ့မ့ၢ်ဒ်န့ၣ်ဒီး Iran တဲဝဲဒၣ် ယတစ့ၢ်ဝင်စားစ့ၢ်ကီးဝဲဒၣ်နတၢ်သိၣ်တၢ်သီမနုၤဘၣ် ယကဟးထီၣ်ကွံာ်ဝဲဒၣ်တၢ်သ့ၣ်တဖၣ်လီၤ. အဃိန့ၣ် တလိၣ်ပဟဲဆဲးကွၢ်ယၤဘၣ် တလိၣ်မၤပံၤပူၤသးလၢ ယတလိၣ်လဲၤမၤပံၤပူၤ လၢသုလၢၤဘၣ် ယကမၤယတၢ်ဖံးတၢ်မၤန့ၣ်လီၤ. ဒီးဒ်အံၤဟီဒီးတသ့စ့ၢ်ကီးဘၣ်. အဃိန့ၣ် တၢ်ဘၣ်ယိၣ်ဝဲဒၣ်လၢ Iran န့ၣ် ကထုးဟးထီၣ်ကွံာ်အသးစ့ၢ်ကီးလၢပကိးဝဲဒၣ် NPT တခါအံၤန့ၣ်လီၤ. ဒီးတမ့ၢ်ထဲ Iran ဘၣ် တမူတကိးသ့ၣ်ခဲကဲထံကီၢ်လၢအဂၤဂၤနာ်က့န့ၣ် ကွၢ်ဝဲဒၣ်အဆ့ၣ်န့ၣ်တခါအံၤန့ၣ် အဖီခိၣ်န့ၣ် အဝဲသ့ၣ်အဲၣ်ဒိးထုးဟးထီၣ်ကွံာ်အသးန့ၣ် ဒီဒူၣ်ညါ လၢအဝဲသ့ၣ်ကအဲၣ်ဒိးက့ၤစးထီၣ်တ့ဝဲဒၣ် nuclear အစုကဝဲၤ အဃိန့ၣ် ထံကီၢ်သ့ၣ်တဖၣ်အံၤလၢအမ့ၢ်ဟးထီၣ်ကွံာ်သးအါထီၣ်ဒီးမ့ၢ်က့ၤမၤထီၣ် nuclear နၤ nuclear ယၤ nuclear လဲၤလဲၤလီၤနီၤ. သနာ်က့ထံကီၢ်ကိးဘ့ၣ်ဒဲးန့ၣ် အတ့ nuclear တသ့ဘၣ်. အဒိးန့ၢ်သးလၢအဝဲသ့ၣ်အိၣ်ဝဲဒၣ်ဒီးအ rare earth အိၣ်ဝဲဒၣ်ဒီးအဟီၣ်လာ်အဂၤသ့ၣ်တဖၣ်န့ၣ်န့ၣ် လၢမ့ၢ်တအိၣ်ဒီး uranium ဘၣ်န့ၣ် နတ့တသ့ဘၣ်. ထံကီၢ်တနီၤနီၤန့ၣ် အဝဲတအိၣ်ဒီး uranium ဘၣ်. အဃိန့ၣ် အဝဲတ့ nuclear တသ့ဘၣ်. တနီၤနီၤလၢတ့သ့တဂၤန့ၣ် အဲၣ်ဒိးဟးထီၣ်ကွံာ်ဝဲဒၣ်လၢတၢ်အၢၣ်လီၤတခါဒီး အဲၣ်ဒိးက့ၤစးထီၣ်တ့ဝဲဒၣ် nuclear န့ၣ်လီၤ. တမၤဃုာ်ဝဲဒၣ် တၢ်ဒုးအသိၣ်အသီလၢၤဘၣ်မ့ၢ်နီၤ. အဝဲတၢ်လီၤပျံၤလီၤဖုးလၢဟဲကဒါက့ၤဝဲဒၣ်ဆူဟီၣ်ခိၣ်န့ၣ်လီၤ. ဒ်သိးပတဲန့ၣ်နီၤ ဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံဒီး ပှၤတ့ထီၣ် UN ပှၤတ့ထီၣ်မနုၤ ပှၤတ့ထီၣ်မတၤ ဒီး United States မၤဃူမၤဖိးဟီၣ်ခိၣ်ဒီး ဒုးအိၣ်ထီၣ်မတၤဒုးကရၢကရိ မတၤဒုးကရၢကရိလီၤ ကိးဝဲဒၣ်ပှၤခိပှၤကညီသ့ၣ်တဖၣ်န့ၣ် ဒီးဟဲပာ်ဖှိၣ်မၤသကိးသး ဟဲအၢၣ်လီၤသကိးသး ဒ်သိးလၢပကပာ်ဝဲဒၣ်ဟီၣ်ခိၣ်တဖျၢၣ်လၢ peace လီၤ အိၣ်မူအိၣ်ခုၣ်မၤဝဲဒၣ်တၢ်စုတၢ်ဝဲၤလၢအအၢအသီတဂ့ၤ မနုၤမတၤမး ဘၣ်ဆၣ်နာ်က့ ပှၤမတဂၤမးတအဲၣ်ဒိးကနၣ်တၢ်သိၣ်တၢ်သီအါလၢၤဘၣ် ဒီးအိၣ်ထဲနၤကမၤပျံၤယၤမၤပျံၤ နၤကခးယၤကခး လဲၤလဲၤလီၤ ဒ်သိးတၢ်ဒုးန့ၣ် မ့ၢ်စးထီၣ်သးတီၤလီၤဝဲကွၢ်လိလီၤသး လဲၤတတီၤတတီၤတတီၤခဲန့ၣ် အိၣ်ဘၣ်အိၣ်ခိးကွၢ်ကၠိ North Korea ဒီး South Korea ဒံး အအံၤတခါလၢပတဲဝဲဒၣ် Iran န့ၣ် ကထုးဟးထီၣ်ကွံာ်အသးလၢ NPT တခါန့ၣ်လီၤ. ဒီးထံကီၢ်အဂၤအိၣ်ဝဲဒၣ်ဒီဒူၣ်စိကထုးဟးထီၣ်သးဒီး အဝဲသ့ၣ်ကစးထီၣ်တ့ဝဲဒၣ် nuclear န့ၣ်လီၤ. ဟီၣ်ခိၣ်ဟဲကၠီၤဝဲဒၣ်ဒီးတၢ်အၢတၢ်သီအါထီၣ်အါထီၣ်ဝဲဒၣ်န့ၣ်လီၤ သမူသကိးနီၤ အန့ၣ်တခါ ဒီးခဲခဲအံၤ တၢ်အၢၣ်လီၤအဂၤတခါလၢပကိးဝဲဒၣ် Obama ဒီး Iran လၢ 2015 တၢ်အၢၣ်လီၤဘၣ်ဃးလၢ nuclear စ့ၢ်ကီး အအံၤတခါန့ၣ်လီၤဆီ, အအံၤတခါလီၤဆီဒ်လဲၣ်န့ၣ် ပကတဲန့ၢ်လိာ်သးဖဲအံၤနီၤ. အအံၤတခါန့ၣ် အကိးဝဲဒၣ်လၢ Joint Comprehensive Plan of Action ဒီးအံၤခါန့ၣ် အခိၣ်တီလီၤဆီနီၤ, အခိၣ်တီလီၤဆီန့ၣ် အဝဲဒၣ် အခိၣ်တီလီၤဆီစံးတၢ်န့ၣ်ဟီဒ်န့ၣ် အဝဲတၢ်လၢပကဘၣ်မၤန့ၣ်လီၤဆီ, တၢ်တခါန့ၣ် အဝဲလီၤဆီဝဲဒၣ်ထဲလၢ အဝဲဒၣ် Iran ဒီး ထံကီၢ်လၢအကဲဝဲဒၣ်ကီၢ်အဲကလံး အမဲရကၤအသိၣ်မှံၤ အဝဲဒၣ်ဆီၣ်သနံး အဝဲဒၣ် negotiate ဝဲဒၣ် ပာ်ဖှိၣ်သးဒီး negotiate ဝဲဒၣ်ဒီးအဝဲဒၣ် Iran လၢကဘၣ်မၤတၢ်မနုၤ ကဘၣ်မၤတၢ်မတၤသ့ၣ်တဖၣ်န့ၣ်မ့ၢ်နီၤ. ဒီးဖဲဖဲအံၤန့ၣ် နကထံၣ်ဝဲဒၣ်ဖဲအံၤ ပှၤလၢအဖးကီၤလၤဝါဘၣ်ဒီး မ့တမ့ၢ်နလဲၤကွၢ်က့ၤဝဲဒၣ်လၢ အဝဲဒၣ် Wikipedia မ့ၢ်ဂ့ၤ Google မ့ၢ်ဂ့ၤ နလဲၤဒိလီၤဝဲဒၣ်လၢ ခဲခဲဆၢကတီၢ်ခဲခဲ AI မ့ၢ်ဧါ ChatGPT ဧါ မ့ၢ်မတၤလဲၣ်နီၤ DeepSeek ဧါန့ၣ် နလဲၤဒိလီၤကဟဲဖျိးထီၣ်လီၤနီၤ. ဒီးဖဲဖဲအံၤဖဲလၢအဝဲသ့ၣ်မၤဝဲဒၣ် Joint Comprehensive Plan of Action JCPOA အခီပညီန့ၣ် ပမ့ၢ်တဲလၢအဖုၣ် ပကတဲသးလၢပနၢ်ပၢၢ်လီၤမ့ၢ်နီၤ, Iran န့ၣ် ကဘၣ်မၤဝဲဒၣ်တၢ်အၢၣ်လီၤတခါအံၤ အကဲ negotiation မ့ၢ်နီၤ, negotiation လၢကီၢ်မုၢ်နုာ်ဒီး Iran အဘၢၣ်စၢၤ လၢပကထံၣ်ဘၣ်ဝဲဒၣ် negotiation ပကတဲန့ၢ်ဝဲဒၣ် negotiation တၢ်တဲသကိးလၢ အလီၤဆီဝဲဒၣ်လၢ Iran ဒီး Obama အစိၤ, Iran ဒီး Donald Trump အစိၤ မၤသးဒ်လဲၣ်မ့ၢ်နီၤ. ဒီး negotiation ဖဲဖဲအံၤန့ၣ် Iran ကဘၣ်မၤတၢ်မနုၤလဲၣ်. စံးတၢ်န့ၣ်ဒီး Iran န့ၣ် မၤဝဲဒၣ် nuclear သ့, ဘၣ်ဆၣ်သနာ်က့ very limit လီၤ. မၤတမၤဘၣ်တမ့ၢ်ဘၣ်, မၤသ့ မၤ limit ဘၣ်မနုၤလဲၣ် အဝဲဒၣ် Iran န့ၣ် ထီဘိန့ၣ် အတဲဝဲဒၣ်လၢ ယမၤဝဲဒၣ် nuclear န့ၣ် လၢယကမၤဝဲဒၣ် research ယကမၤကသံၣ်ကသီ ယကမၤဝဲဒၣ်လီမ့ၣ်အူသ့ၣ်တဖၣ်န့ၣ်လီၤ. ယတမၤဝဲဒၣ် စုကဝဲၤဘၣ်နီၤ. အဝဲတဲဝဲဒၣ်ကဲန့ၣ် လၢ Iran ခီဝဲတဲဝဲဒၣ် တဲဝဲကဲန့ၣ်ထီဘိလီၤ. သုမ့ၢ်ကနၣ်တၢ်ကစီၣ်ဒီးတဲဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ်ဒီး မ့မ့ၢ်ဒ်န့ၣ်ဟီဒုဒီးနမၤသ့, တမ့ၢ်လၢ zero ဒ်သိး Donald Trump မၤခဲဘၣ်. Donald Trump ပျၢ်လီၤခဲခဲလၢ zero ဘျီဒုလၢန့ၣ် Iran ကတူၢ်တန့ၢ်ယဘၣ်. အဃိသတးန့ၣ် သံဂ့ၤမူဂ့ၤ လီၤဒိသံဂ့ၤ နကဒုးတပျၢ်ဒံး. လၢအံၤဟီဒု နက့ၤကွၢ်က့ၤလၢဖဲန့ၣ်ဆၢကတီၢ် negotiation ဘၣ်ဝဲဒၣ်လၢ Obama ပၢတၢ်ကၠိ ဒီးထံကီၢ်လၢအပၣ်ဃုာ်ဝဲဒၣ်ဒီးတဲသကိးတၢ်န့ၣ် ဖဲန့ၣ်ကထံၣ်ဝဲဒၣ်မတၤလဲၣ် တရူးပၣ်ယ့ၤ France, Germany နီၤ, Iran ဖဲ Russia ပၣ်က့ၤ ကီၢ်အဲကလံး United Kingdom ဒီး European Union နီၤ, European သ့ၣ်တဖၣ်န့ၣ် ဒီးအဝဲဒၣ်ပၣ်စ့ၢ်ကီးဝဲဒၣ်ဒီးအမဲရကၤန့ၣ်လီၤ. အမဲရကၤဒီးအကဲဝဲဒၣ် ပကတဲလဲၣ် အခိၣ်သ့လီၤမ့ၢ်နီၤ, အခိၣ်သ့လီၤ. မ့မ့ၢ်တဲအီၤဒီးတၢ်တခါန့ၣ် အဝဲပိာ်ထွဲထီၣ်အခံလၢ nuclear non အဝဲဒၣ် proliferation NPT မ့ၢ်ခါန့ၣ်လီၤ. စံးတၢ်န့ၣ်ဒီး Iran မၤသ့, ဘၣ်ဆၣ်န့ၣ် တမ့ၢ်ဝဲဒၣ်လၢ nuclear အခိၣ်သၣ်ဃံဒီးစုကဝဲၤဘၣ်, သ့ဒၣ်လၢကသံၣ်ကသီ research တၢ်လီမ့ၣ်အူသဟီၣ်အမနုၤမတၤသ့ၣ်တဖၣ်န့ၣ် တၢ်ဒုးမၤအီၤန့ၣ်လီၤ. တၢ်တခါပကတဲနၤဟဲကုမ့ၢ်နီၤ ခဲခဲလၢယအဲၣ်ဒိးရှဲပၠးဝဲဒၣ် Joint Cooperation Plan of Action ဆၢကတီၢ်ဖဲ Obama ပၢတၢ်အစိၤန့ၣ်နီၤ, မၤဝဲဒၣ်ကဲထီၣ်ဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် မၤတၢ်မနုၤလဲၣ်, Iran မၤဝဲဒၣ်သ့ထဲအံၤ, ဒီးဖဲဖဲန့ၣ် Iran န့ၣ် မၤဝဲဒၣ်ဒ်သိးတၢ်အၢၣ်လီၤ treaty တခါအံၤ action တခါအံၤအသိး, ဒီးဖဲန့ၣ်တၢ်က့ၤအိးထီၣ်ဝဲဒၣ် Iran အစီးပွားရေး လၢတၢ်မၤဃံးအီၤမ့ၢ်ဧါ, အဝဲ Iran န့ၣ် ဘၣ်တၢ် sanction အဝးဝးလီၤ. ခီဖျိသးလၢအနၢ်ဖံနၢ်တကနၣ်တၢ်ဘၣ်. သနာ်က့ဒီးဖဲန့ၣ်ဆၢကတီၢ်န့ၣ် Obama န့ၣ် အဲၣ်ဒိးကျဲၤ, Obama စးထီၣ်လၢအကဲဝဲဒၣ်ကီၢ်ခိၣ်ဖဲ 2009 န့ၣ်နီၤ, ဂုာ်ကျဲးစၢးဝဲဒၣ်သပှၢ်ကတၢၢ်လီၤ. အဝဲထံၣ်န့ၢ်ဝဲဒၣ်ဘၣ်ဃးလၢ Iran အ nuclear တခါအံၤ ကဒုးအိၣ်ထီၣ်တၢ်ဘၣ်ယိၣ်တၢ်လီၤပျံၤလီၤ. အဃိသတးန့ၣ် အဝဲစးထီၣ်ဟူးဂဲၤဝဲဒၣ် ကလိၣ်လီၤတၢ်ကန့ၢ်န့ၣ် တမူသကိးသ့ၣ်နီၤ, အဝဲစးထီၣ်တဲဝဲဒၣ်လၢ 2009, 2010 သနာ်က့န့ၣ် အတၢ်လဲၤကဲထီၣ်ဝဲဒၣ်လၢ 2015 န့ၣ် ဆိကမိၣ်ဝဲမ့ၢ်နီၤ, အဝဲဒၣ်န့ၣ် 2015, 16 န့ၣ် လၢအဝဲကစံၣ်လီၤက့ၤဝဲကီၢ်ခိၣ်မးလီၤ အတၢ်ကဲထီၣ်က့ၤ, ဘၣ်ဆၣ်န့ၣ် အကဲထီၣ်ဝဲဒၣ်ဖဲအစိၤလီၤမ့ၢ်နီၤ, ဂုာ်ကျဲးစၢးဝဲဒၣ်တၢ်အနံၣ်ပှဲၤပှဲၤန့ၣ်မးန့ၣ် လၢခံကတၢၢ်န့ၣ် အတၢ်က့ၤကဲထီၣ်ဝဲဒၣ်ဖဲဖဲအံၤ, ပှၢ်တဃဲ တမူသကိးသ့ၣ်နီၤ ကကဲထီၣ်တညီဘၣ် ကဘၣ်ကျဲၤဝဲဒၣ်လၢ အထီၣ်ကီၢ်ခိၣ်တၢတထၢ ခံတထၢထၢ အဒ့းကအီၣ်မး အတၢ်ကဲထီၣ်ဝဲန့ၣ်န့ၣ် မၤဝဲဒၣ်သပှၢ်ကတၢၢ် စံးတၢ်န့ၣ်ဒီး Iran န့ၣ် ဘၣ်မၤထွဲဝဲဒၣ် NPT မ့ၢ်ကအိၣ်တခါလၢပတဲလိာ်သးန့ၣ် ဒီးမၤသ့ န uranium နဖီဧါ မ့ၢ်နပှဲၤဧါ နမၤနီၤနမၤသ့ ဘၣ်ဆၣ်နာ်က့ limit ဒီးနကဘၣ်မၤဝဲဒၣ်ဒ်အံၤ ဒီး IAEA ပှၤလၢအကွၢ်ထွဲဝဲဒၣ် nuclear energy, nuclear project အတၢ်သိၣ်တၢ်သီ nuclear အတၢ်ဖံးတၢ်မၤသ့ၣ်တဖၣ်န့ၣ် ကဘၣ်လဲၤဆဲးကွၢ်နၤထီဘိ မ့မ့ၢ်လၢနတၢ်အိၣ်ဒံးလၢလီၢ်ဒံးလီၢ်န့ၣ် နမၤသ့ထဲလၢ နတၢ်ခွဲးတၢ်ယာ်အိၣ်လီၤနီၤ တဲဝဲဒ်န့ၣ် အဝဲအံၤလၢ Obama အစိၤမၤဝဲဒၣ်ဒ်အံၤအဃိန့ၣ် negotiation ကဲထီၣ်ဝဲဒၣ်လၢပှၤလၢအကလဲၤတၢ်တကီၢ်သ့ၣ်တဖၣ်အံၤ ဒီးတၢ်အၢၣ်လီၤသ့ၣ်တဖၣ်န့ၣ် လဲၤဝဲဒၣ် fair fair ဒီးတၢ်က့ၤ ဒီးဖဲန့ၣ် ဒီး Iran ဆိကမိၣ်ဝဲ ဒီး ယမၤမ့ၢ်န့ၢ်ဝဲဒၣ်ထဲထဲအံၤဒီး ပှၤကက့ၤအိးထီၣ်န့ၢ်က့ၤယၤစုဘှါယ့ ပှၤကထုးဝဲဒၣ်တၢ်မၤဃံးသ့ၣ်တဖၣ်န့ၣ်ဒီး မ့ၢ်တၢ်လၢအဂ့ၤလီၤ ဒီးတၢ်အၢၣ်လီၤန့ၣ် ကဲထီၣ်ဝဲဒၣ်ဖဲအံၤ date သ့ၣ်တဖၣ်အံၤလၢ ပဒုးနဲၣ်လီၤသးအံၤန့ၣ်လီၤ. အဝဲအံၤတခါ အဃိဒီး ယကတဲတစဲးဖိ က့ၤကဒါဝဲဒၣ်လၢ Donald Trump negotiation ခဲခဲအံၤ သုကွၢ်ဝဲဒၣ်တၢ်လီၤဆီမၤသးကလဲၣ် မၤတန့ၢ်နီတစဲးဘၣ် မၤတန့ၢ်နီတခါဘၣ် no လီၤ zero လီၤ နီတမံၤဘၣ် အဖီခိၣ်န့ၣ်ဒီး Iran နာ်က့န့ၣ် တူၢ်ဘၣ်ဝဲဒၣ်လၢ တမ့ၢ်ဝဲဒၣ် negotiation ဘၣ် ဒီး နကခးယၤဒီး ဘၣ်နီတမံၤဘၣ် ယကခးနၤစ့ၢ်ကီးန့ၣ်လီၤ. စံးတၢ်န့ၣ်ဒီး တၢ်ခွဲးတၢ်ယာ် 1% လၢအဂီၢ်တအိၣ်ဘၣ် တအိၣ်လၢအဂ့ၢ်ကျိၤအ reason နီတမံၤလၢၤဘၣ်မ့ၢ်နီၤ အ reason မ့ၢ်ဟဲဝဲဒၣ်ဒ်သိးလၢ Obama အစိၤအီၤဒ်န့ၣ် ဘၣ်သ့ၣ်သ့ၣ်လၢ Iran န့ၣ် ကဆိကမိၣ်ဝဲဒံးဧါသ့ အဃိန့ၣ်ဂ့ၢ်န့ၣ် Iran န့ၣ် လီၢ်ကီဝဲဒၣ်လၢပှၤကမၤန့ၢ်အီၤပိၢ်စၢ်ဒ်သိးလၢ အဝဲဒၣ် Obama အစိၤစ့ၢ်ကီးဒီး အဝဲန့ၣ်တဲတကိးဒၣ်တဘျီ ခံဘျီ သၢဘျီ လွံၢ်ဘျီ ယဲၢ်ဘျီ အတၢ်တကဲထီၣ်ဘၣ် လီၢ်ကီဝဲဒၣ်ဒ်သိးလၢ negotiation ဟဲဝဲဒၣ်လၢအဂီၢ်န့ၣ်ဒီး မျးကယၤအိၣ်ကီးတစဲးဖိတစဲးဖိ တၢ်ခွဲးတၢ်ယာ်အိၣ်တစဲးဖိတစဲးန့ၣ် ဘၣ်သ့ၣ်သ့ၣ်အဝဲကအၢၣ်လီၤဝဲဒၣ်ဒ်သိးလၢ Obama အစိၤ အတၢ်န့ၣ်န့ၢ်နီတမံၤနီတခါဘၣ်အဃိန့ၣ် အဝဲနာ်က့န့ၣ် ယံာ်ထီၣ်ထီထီၣ်ဒီးတုၤလၢအခးလိာ်သးခဲန့ၣ်လီၤ. ဒီးဖဲလၢ Obama စံၣ်လီၤဝံၤအလီၢ်ခံန့ၣ်နီၤ Obama ဂုာ်ကျဲးစၢးဝဲဒၣ်ကလိၣ်ကဲထီၣ်န့ၣ် ပှၢ်တဃဲး ပီၢ်ကဲထီၣ်ဒီး အဝဲန့ၣ် စံၣ်လီၤဝဲဒၣ်လၢကီၢ်ခိၣ်ဒီးဖဲန့ၣ် အဝဲဒၣ် Donald Trump ထီၣ်ကီၢ်ခိၣ်မ့ၢ်ဧါ, Obama ဝဲလီၤဒီး Donald Trump မ့ၢ်ဧါ, Donald Trump ပၢတၢ်တထၢတထၢန့ၣ် Donald Trump ဘၣ်မနုၤလဲၣ် တၢ်လၢ Donald Trump န့ၣ် တၢ်လၢပှၤမၤန့ၣ် အဝဲတအဲၣ်ဒိးမၤဘၣ်, တၢ်လၢပှၤတမၤဘၣ်န့ၣ် အဝဲအဲၣ်ဒိးမၤဝဲ အဲၣ်ဒိးမၤလီၤဆီအသးဒ်သိးလၢ ပှၤကထံၣ်ဘၣ်လၢအီၤမၤတၢ်သ့ ကဲန့ၣ်မ့ၢ်နီၤ အဝဲအဲၣ်ဒိးမၤဒိၣ်မံၤယဲန့ၣ် ဒီးဖဲဖဲန့ၣ်ဆၢကတီၢ်န့ၣ်နီၤ အဝဲဒၣ် အဝဲ ပကတဲလဲၣ် Donald Trump ထီၣ်ဝဲဒၣ်ကီၢ်ခိၣ်ဝံၤလီၢ်ခံန့ၣ် အဝဲဖီၣ်ညါဝဲဒၣ်တၢ်အၢၣ်လီၤတခါလၢပကိးဝဲဒၣ် Joint အဝဲဒၣ် Comprehensive Plan Action ဒီး Obama မၤတ့ၢ်ဝဲဒၣ်ဒီး Iran သ့ၣ်တဖၣ်အံၤန့ၣ်လီၤ. ဖီၣ်ညါတၢ်စံးတၢ်န့ၣ်ဒီး တဲဝဲဒၣ်ဒ်လဲၣ် နမၤနတၢ်အၢၣ်လီၤတခါအံၤ တကျၢၤသံကျါသံကၠီကၠီဘၣ်နီၤ တလိၣ်မၤလၢၤဘၣ် ဘျီန့ၣ် အဝဲတမၤဝဲ တဆဲးလဲၤဝဲလၢၤဘၣ်မ့ၢ်နီၤ ထံၣ်ဝဲဒၣ်အဘျုးတအိၣ်အဖှိၣ်တအိၣ်ဘၣ်နီၤ ဖဲဖဲန့ၣ်ဟီဒီး ပှၤတဲ Iran န့ၣ်လံဒီးနီၤ ပှၤတဲပီန့ၢ်လၢသီလီၤ မ့ၢ်တဲန့ၣ် ဒီးအဝဲဒၣ် အဝဲတကျၢၤသံတကျၢၤငါဘၣ် တလိၣ်မၤလၢၤဘၣ် အဝဲက့ၤ sanction နီၤ အဝဲတမၤဝဲဒၣ်တၢ်အၢၣ်လီၤတခါအံၤ တ follow ဝဲဒၣ်လၢ Obama မၤတ့ၢ်ဝဲဒၣ် ဘျီအဝဲက့ၤ sanction အါထီၣ်ကဒီးဝဲဒၣ် Iran န့ၣ် က့ၤမၤဃံးပံးဝဲဒၣ်စုမုၢ်စုဘှါယဲကျိၤကျဲ လၢန့ၣ်ဒုးအီၤဒုး ကိၢ်လိာ်ထီၣ်တလိၣ်မၤဘၣ်ဆိဝဲဃီလဲၣ် လၢန့ၣ်ဒုးဟဲက့ၤမၤအါထီၣ်ကဒီးဝဲဒၣ်အ nuclear သဟီၣ်သ့ၣ်တဖၣ်ဒီး တုၤလၢခဲခဲန့ၣ် နမူတကိးနီၤ ဒီးတုၤလၢခဲခဲန့ၣ်လီၤ အဃိသတးန့ၣ်ဒီး တညီဒိၣ်ဒိၣ်ဘၣ် ဒီးပၢၢ်တုၤလၢ Joe Biden ထီၣ်စၢၤလၢ Joe Biden မၤဝဲတန့ၢ်ဘၣ် ဒီးဘၣ်မနုၤဃိလဲၣ် ဒ်သိးပတဲန့ၣ် Obama ဂုာ်ကျဲးစၢးကျဲၤဝဲဒၣ်န့ၣ် တၢ်နွံနံၣ်ဃိးနံၣ်တီၢ်ပူၤညါတၢ်ကကဲထီၣ်မ့ၢ်ဧါ Joe Biden ထီၣ်လွံၢ်နံၣ်န့ၣ် Joe Biden မၤတန့ၢ်ဘၣ် ဒီးအဝဲစးထီၣ်ဖဲ Donald Trump ထီၣ်ဝဲဒၣ်တၢတထၢဒီး မၤဟးဂီၤဝဲဒၣ်တၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ်လီၤဒီး တၢ်ပှဲၤနံၣ်လဲၣ် တမူတကိးသ့ၣ်လၢ Donald Trump ပၢတၢ်တထၢ အဝဲ Joe Biden ပၢတၢ်ထၢတၢ်ဃိးနံၣ်ဒီးနုာ်လီၤဒီးလၢ အဝဲခဲခဲ Donald Trump ပၢတၢ်ထၢန့ၣ် အဝဲဒၣ် Iran ဟဲက့ၤမၤအါထီၣ်ကဒီးဝဲဒၣ် nuclear လၢ ဘၣ်မနုၤဃိလဲၣ် တၢ်အၢၣ်လီၤဟဲတအိၣ်လၢၤမ့ၢ်ဧါ ဘၣ်ဒီးပှၤလဲၤဆံးကွၢ်တန့ၢ်လၢၤဘၣ် ပှၤလဲၤဆဲးကွၢ်တန့ၢ်လၢၤဘၣ် မ့ၢ်ဃိလဲၣ် တၢ်အၢၣ်လီၤသ့ၣ်တဖၣ်န့ၣ် လၢကဘၣ်မၤထွဲတဂၤဒီးတဂၤဒီးတအိၣ်လၢၤဘၣ်အဃိန့ၣ် Iran မၤဒံးအကျိၤလီၤဒီးတၢ်အါထီၣ်အီၣ်ထီၣ်ဝဲတက့ၢ်န့ၣ်မ့ၢ်ဧါ ဒီးတုၤလၢခဲခဲတၢ်ဘၣ်ယိၣ်အိၣ်ဝဲဒၣ်န့ၣ်လီၤ. ဒီးဖဲလၢ Donald Trump ထံၣ်ဘၣ်ဝဲဒၣ်ဟဲက့ၤထီၣ်ကဒီးဝဲဒၣ်ခဲခဲတထၢန့ၣ် တၢ်တခါအံၤတညီလၢၤဘၣ်ဘျီဒီး အဝဲအဲၣ်ဒိးမၤပိာ်ကဒီးဝဲဒၣ် Obama အခံန့ၣ် မၤဒီးဝဲဒီးတလီၤဂာ်ဒီးက့ဘၣ် အဝဲမၤဝဲဒၣ်ဒီးတမၤဝဲလၢတၢ်ကူၣ်သ့အပူၤစ့ၢ်ကီးဘၣ်ဖီခိၣ်န့ၣ်ဒီး ခဲခဲပှဲၤကါဝဲဒၣ်န့ၣ်လီၤ. အဃိန့ၣ်န့ၣ် တဘျီတခီၣ်န့ၣ် နက့ၤကွၢ်က့ၤန့ၣ် အဝဲတၢ်လၢပှၤနၢ်ဖံ ပှၤနၢ်က့ၣ်န့ၣ် အသရၣ်အိၣ်ဒၣ်ဝဲလီၤ. အဝဲအသရၣ် တၢ်လၢပှၤအၢန့ၣ်မ့ၢ် အသရၣ်မ့ၢ်အၢပၠးဒ်ယၤ နကွၢ်တဘူၣ်ဘၣ်. အဝဲ ပှၤအၢဒီး အသရၣ်မ့ၢ်သ့ၣ်ညါဝဲဒၣ်အီၤ ပှၤနၢ်ဖံတဂၤအံၤ ဘၣ်ဂၤအီၤကလဲၣ်မနုၤမတၤန့ၣ် အဝဲလဲၤလၢအဂ့ၢ်အကျိၤဒၣ်ဝဲဒ်သိးလၢ Obama ပၢတၢ်တၢတထၢမၤန့ၢ်ဝဲဒၣ်န့ၣ်မ့ၢ်နီၤ. အဃိဒီးဟဲထီၣ်ဝဲဒၣ်လၢအဂၤဒီးနၤကၠါကၠါယၤကၠါကၠါလၢပှဲၤကၠါဒီးတခူၣ်ဝဲဒၣ်ခဲခဲမ့ၢ်ဧါ. အဃိန့ၣ် တလဲၤက့ၤလၢအဂ့ၢ်အကျိၤလၢၤဘၣ်. သနာ်က့ဒီးလၢပကတဲဝဲဒၣ်ကဲအံၤနီၤ ယကတဲဝဲဒၣ်လၢ sorry ယတဲတၢ်မံးနံး 30 လံ တဲတဝံၤနီတစဲးဒံးဒီး ယကဆဲးတဲဒံးလီၤနီၤ ယကတဲတုၤလၢအဝံၤလီၤ. အဘူးထီၣ်လံက့နီၤ ဝံသးစူၤ ကဲ ခဲခဲအံၤပတဲဝဲဒၣ် အံၣ်စရ့လးခးဝဲဒၣ် Iran အ nuclear လၢ nuclear ပှၤဖီ nuclear ပှၤပှဲၤ nuclear သ့ၣ် အတၢ်နမျိုးရၤမး သနာ်က့ပကတဲဝဲဒၣ်လၢ Iran မၤဝဲဒၣ် nuclear project တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ ကိးဝဲဒၣ် Natanz တခါ ဒီး Arak တခါ ဒီး Karaj တခါနီၤ, တၢ်လၢအအိၣ်ဘူးဝဲဒၣ်ဒီး Tehran နီၤ, အဝဲအံၤဝ့ၢ်ခိၣ်ဖဲအံၤ တဖျၢၣ်ခံဖျၢၣ်သၢဖျၢၣ်န့ၣ် ဟးဂီၤလၢာ်ကၠီလံ, ဟးဂီၤစံးဒ်သိးပတဲန့ၣ် ဟးဂီၤတၢ်ထဲဖီခိၣ်လီၤ လၢအကိာ်ပူၤဒုတန့ၢ်ဘၣ် မ့ၢ်နီၤ, ဟးဂီၤလၢာ်ဒံးဘၣ်, အဃိန့ၣ် တၢ်ဒုးမ့ၢ်ဝံၤပှဲၤန့ၣ်ပှဲၤန့ၣ်န့ၣ် ပှၤတရၢမ့ၢ်အဲၣ်ဒိးဟဲက့ၤမၤဒါန့ၣ် အတၢ်ဟဲက့ၤမူထီၣ်ဒါလီၤ, အတၢ်ဟးဂီၤန့ၣ် တမ့ၢ်တုၤလၢအဂံၢ်ဘၣ်, ဘၣ်မနုၤလဲၣ် တၢ်လၢတၢ်ဂံၢ်န့ၣ်မ့ၢ်ထဲးလီၤန့ၣ် အထူၣ်သံလီၤနီၤ, နမ့ၢ်တထဲးနကျီနီၣ်နကျီထဲဖီခိၣ်န့ၣ် ဆၢကတီၢ်ဘၣ်ဟဲက့ၤမဲထီၣ်ဒီးလီၤ အပိၢ်စၢ်ယဲန့ၣ်မ့ၢ်နီၤ, အဃိသတးန့ၣ်ဒီး အဝဲမ့မ့ၢ်တၢ်သၢဖျၢၣ်န့ၣ်လွဲၢ်လံ ဒီးအိၣ်ဒံးတၢ်တဖျၢၣ်လၢပကိးဝဲဒၣ် Fordow နီၤ, Fordow န့ၣ် တၢ်တဖျၢၣ်အံၤ တၢ်တဖျၢၣ်အံၤလီၤလၢသးပတဲန့ၣ်နီၤ, အဝဲခဲခဲအံၤန့ၣ် အံၣ်စရ့လးလိၣ်ဘၣ်ဝဲဒၣ်အမဲရကၤကဘိက့ၤအီၤ ကခးက့ၤအီၤ, ဒီး Fordow န့ၣ် ပဒုးနဲၣ်သးတၢ်ဂီၤဝံၤလံမဟါန့ၣ်မ့ၢ်နီၤ, အိၣ်ဝဲဒၣ်လၢကစၢၢ်တဘျုးဖျၢၣ်အဖီလာ်, ဒီးခဲခဲ ကခးမ့ၢ်ဧါ, ဒီးတၢ်လၢ Fordow န့ၣ် မုၢ်တကိးသ့ၣ် မတၤတဂၤသ့ၣ်ညါဝဲဆိကတၢၢ်လဲၣ် Obama နီၤ, လၢ Obama သ့ၣ်ညါဝဲအဃိန့ၣ် Obama န့ၣ် မၤဝဲဒၣ်တၢ်အၢၣ်လီၤလၢပကိးမုၢ်ကိးဒၣ် အမတၤလဲၣ် Comprehensive Joint Action တခါန့ၣ်မ့ၢ်နီၤ, မၤဝဲဒၣ်တၢ်အၢၣ်လီၤဒီး Iran negotiation တခါန့ၣ်မ့ၢ်နီၤ လၢပတဲမုၢ်ကန့ၣ်, အဃိသတးန့ၣ်ဒီး အဝဲ Fordow န့ၣ် ပတတဲလၢတၢ်ကျဲၤအါအါလၢၤဘၣ်မ့ၢ် တၢ်ကျဲၤဟးဂီၤလၢာ်ကၠီလံ, ဒီး nuclear facility တၢ်လီၢ်တတီၤတီၤန့ၣ် သမူသကိးသ့ၣ် အအိၣ်ဝဲဒၣ်ဒီး နထံၣ်ယၤအဝဲအဒၢထးတဘိတဘိဘိလၢပထံၣ်ညီနုၢ်တၢ်အိၣ်မူပူၤပဒုးနဲၣ်သးန့ၣ်မ့ၢ်နီၤ, တၢ်နကိးဝဲဒၣ် machine လၢအတဒုးတရံးတၢ်အပှဲၤတၢ်မနုၤမတၤသ့ၣ်တဖၣ်မ့ၢ်နီၤ တၢ်တခါန့ၣ်န့ၣ် ဖဲလၢ Natanz န့ၣ် အိၣ်ဝဲဒၣ်အဖျၢၣ် 5000, ဒီးဖဲလၢတခါန့ၣ် အိၣ်ဝဲဒၣ် 1000 နီၤ, တခါတခါဒၣ်ဝဲန့ၣ် အိၣ်အဖျၢၣ်ဒ်သိးဘၣ်. စံးတၢ်န့ၣ် အတၢ်အါတလၢ အတၢ်အါထီၣ်ဝဲဒၣ်ဖဲလၢ အတၢ်က့ၤစးထီၣ်အါထီၣ်ဝဲဒၣ်ဖဲလၢ Donald Trump မၤဟးဂီၤဝဲဒၣ်တၢ်အၢၣ်လီၤတခါန့ၣ်ဝံၤအလီၢ်ခံ, ယတဲဒ်အံၤန့ၣ် သုလဲၤကွၢ်ဝဲဒၣ်လၢ တၢ်ကစီၣ်ပူၤလၢအဝဲဒၣ် Wikipedia ပူၤ တၢ်အၢၣ်လီၤသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့လီၤနီၤ. တမ့ၢ်လၢယတဲ ယကွၢ် Donald Trump ဒီးယတဲအီၤတမ့ၢ်ဘၣ်. အဝဲအံၤလၢတၢ်ကစီၣ်တဲဝဲဒၣ်အနီၢ်ကီၢ်စးထီၣ်သးတဆီဆီအလဲၤက့ၤလၢ ပတဲဘၣ်န့ၣ်လိာ်သး ဝံၤအလီၢ်ခံန့ၣ် အဝဲ nuclear သ့ၣ်တဖၣ်န့ၣ် အါထီၣ်ဝဲဒၣ်ဖဲလၢအဝဲ Donald Trump မၤဟးဂီၤဝဲဒၣ်တၢ်အၢၣ်လီၤလၢ Obama မၤတ့ၢ်ဝဲဒၣ်ဒီး Iran မ့ၢ်ဧါ. အဃိန့ၣ် Iran တမၤဃုာ်တၢ်နီတမံၤလၢၤ မတၤဒုးသိၣ်သီတအိၣ်ဒီးတ့တ့ဒီး တဖျၢၣ်တဖျၢၣ်ဒၣ်ဝဲစုာ်စုာ်န့ၣ်န့ၣ် အဝဲဒၣ်အိၣ်ဝဲဒၣ်တလီၤဆီဘၣ် အိၣ်ဝဲဒၣ်ဒီးအါစှၤ စံးတၢ်န့ၣ်ဒီး ဖဲလၢပကိးဝဲဒၣ် Fordow တတီၤအံၤန့ၣ် Obama ဖဲအကဲကီၢ်ခိၣ်ဝံၤအလီၢ်ခံန့ၣ် ထံၣ်န့ၢ်ဝဲဒၣ်လၢ မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ ထဲ Fordow တတီၤန့ၣ် အဝဲဒၣ်အအိၣ်ဝဲဒၣ်ဒီးအ machine အစဲးလၢအဖီဝဲဒၣ်အပှဲၤဝဲဒၣ် nuclear န့ၣ် အဖျၢၣ် 5000 အဖျၢၣ် 5000 မ့ၢ်အဖျၢၣ် 3000 ယတဲကမၣ် 3000 နီၤ. 3000 အဃိန့ၣ် အဝဲဒၣ် Obama တဲ Iran န့ၣ်လၢ 3000 ဒုတမ့ၢ်လၢၤဘၣ်နီၤ. စံးတၢ်န့ၣ်ဒီး အဲၣ်ဒိးတဲဝဲဒၣ်ကဲအံၤ နကဘၣ်မနုၤဃိလဲၣ် Iran တဲဝဲဒၣ်လၢ no ယ Fordow ခါအံၤ အခီၣ်ထံးလၢညါပှၤတသ့ၣ်ညါနီတဂၤဘၣ်. ဘၣ်မနုၤဃိလဲၣ် တၢ်လၢ Fordow အကဲဝဲဒၣ် Fordow တတီၤအံၤနီၤ တၢ်လၢ Fordow တတီၤအံၤန့ၣ် အခီၣ်ထံးခါန့ၣ် အကဲဝဲဒၣ် IRGC အသုးမုၢ်ဒိၣ်န့ၣ် အလီၢ်အအိၣ်ဝဲဒၣ်တၢ်လီၢ်တၢ်ကျဲ တၢ်စုတၢ်ဝဲၤလီၢ်ကျဲ ဘၣ်ဆၣ်န့ၣ်လၢလီၢ်ခံမး အဝဲသ့ၣ်က့ၤမၤက့ၤဝဲဒၣ်လၢ nuclear အလီၢ်မ့ၢ်နီၤ. အဃိန့ၣ် ပှၤတသ့ၣ်ညါဘၣ် ပှၤဆိကမိၣ်သးလီၤလၢအကဲဝဲဒၣ် IRGC သုးတၢ်လီၢ်လီၤ. ဘၣ်ဆၣ်လၢလီၢ်ခံမး အဝဲသ့ၣ်က့ၤမၤက့ၤဝဲဒၣ်လၢ nuclear အလီၢ်အဃိသတးန့ၣ် Obama သ့ၣ်ညါဝဲဒၣ်ဘျီဒ်န့ၣ် Obama တဲအီၤလၢ နမ့ၢ်တဲဝဲဒၣ်လၢ နမ့ၢ်တဲဝဲဒၣ်လၢန အဝဲဒၣ် နမၤဝဲဒၣ်လၢနထံနကီၢ် မ့ၣ်အူဖးဆါ electricity အဂီၢ်လီၤန့ၣ် မၤလီၤစှၤ နတလိၣ်ဘၣ်အဖျၢၣ် 3000 ဘၣ်. နလိၣ်ဘၣ်ထဲ 1000 လီၤ. 1000 န့ၣ်ကဲလံ 1000 န့ၣ် နဒုးတရံး နဒုးတရံးအီၤန့ၣ် မ့ၣ်အူနသူမးတလၢာ်ဘၣ် နကီၢ်တဘ့ၣ်န့ၣ်မ့ၢ်ဧါ ဒီးနတၢ်အိၣ်ဒီးအဂုၤအဂၤစ့ၢ်ကီး. အဃိန့ၣ် Obama မၤလီၤစှၤန့ၢ်အီၤတတီၤတတီၤန့ၣ် နဘၣ်ပာ်က့ၤဝဲဒၣ် 1000 ထိ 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 ဖဲလၢပတဲဝဲဒၣ် joint action တၢ်အၢၣ်လီၤခါတမ့ၢ်ဧါ. အဃိန့ၣ် တၢ်အၢၣ်လီၤန့ၣ် ကဲထီၣ်ဝဲဒၣ်ဖဲန့ၣ် ဖဲ negotiation မၤကအုပတဲ မကအုပတဲလိာ်သးန့ၣ်မ့ၢ်နီၤ. အဃိန့ၣ် အဝဲဒၣ် Obama တဲအီၤလၢ okay Fordow ပာ်က့ၤဝဲဒၣ် တဘၣ်မၤ 3000 လၢၤဘၣ် ထုးကွံာ် 2000 ပာ်တ့ၢ်က့ၤ 1000. အဃိမ့မ့ၢ်လၢ 1000 လီၤဒ်န့ၣ် တၢ်ဘၣ်ယိၣ်တအိၣ်လၢကကဲထီၣ်ဝဲဒၣ် nuclear ခိၣ်သၣ်ဃံစုကဝဲၤ weapons ဘၣ်. ဒီးမ့မ့ၢ်လၢ မ့ၣ်အူဖးဆါအဂီၢ်ဒီးလၢလၢလီၢ်လီၢ်န့ၣ်လီၤ. ဒီးဖဲန့ၣ် အဝဲသ့ၣ်မၤဝဲဒၣ်ဒ်တၢ်အၢၣ်လီၤန့ၣ် ကဲထီၣ်ဝဲဒၣ်ဖဲန့ၣ် ဒီးလၢအဂုၤအဂၤစ့ၢ်ကီး ကဲန့ၣ်လီၤ Obama ပာ်ပနီၣ်န့ၢ်အီၤ နတၢ်န့ၣ် နဘၣ်ပာ်ဝဲဒၣ်တတီၤန့ၣ် ထဲန့ၣ်ထဲန့ၣ်ထဲန့ၣ် လၢနကသူဝဲဒၣ်လၢနမၤဝဲဒၣ်သ့ ဖဲလၢနမၤသ့လၢ နမၤအီၤသ့ ဒီးတတုၤဝဲဒၣ်လၢနကန့ၢ်ဘၣ်ဝဲဒၣ် nuclear အစုကဝဲၤဘၣ်. ဒီးဖဲဖဲန့ၣ် Iran မၤတၢ်အၢၣ်လီၤဒီး Obama ဒ်သိးပတဲန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ခဲခဲအံၤဝံၤလီၢ်ခံဒီး Trump ထီၣ်ဝဲဒၣ်တရၢထၢလီၢ်ခံဒီး Iran ဟဲက့ၤမၤအါထီၣ်အါထီၣ်ခဲခဲ ပထံၣ်ဘၣ်ဝဲဒၣ်လၢ တဖျၢၣ်ဖျၢၣ်န့ၣ် အိၣ်လၢအကလးလၢ 5000 6000 လၢတဖျၢၣ်န့ၣ် အိၣ်ဒၣ် 3000 အဃိသတးန့ၣ်ဒီးလၢ အိၣ်တ့ၢ်က့ၤတၢ်တခါအံၤ လၢအဝဲသ့ၣ် target ကိးဝဲဒၣ်ဒီးကခးဝဲဒၣ် Fordow တတီၤအံၤန့ၣ်လီၤ. အဝဲအံၤအလဲၤအက့ၤလၢ ပြဿနာ လၢ nuclear ဒီး အဝဲ nuclear လၢ Iran အမဲရကၤဒီးအံၣ်စရ့လး, မ့မ့ၢ်အံၣ်စရ့လးဟီဒုဒီး အသ့ၣ်ညါဝဲ စးထီၣ်သ့ၣ်ညါဝဲဒၣ်လၢတၢ်ဂ့ၢ်တၢ်ကျိၤ အဃိဒီးအိၣ်ခိးတသ့လၢၤဘၣ် ကဘၣ်မၤလီၤ အဝဲ priority လီၤ နီၣ်ဂံၢ် 1 လၢနကဘၣ်မၤန့ၣ်လီၤ. အဝဲအံၤလၢအံၣ်စရ့လးတဲဝဲဒၣ်လၢ premier operation လၢအဝဲကဘၣ်မၤဝဲဒၣ်န့ၣ်လီၤ. အအံၤတခါလၢပတဲဘၣ်နသးလဲၤက့ၤနီၤ, ယဆိကမိၣ်သးလၢသုကတယာ်ကဘၣ်ထီၣ်တစဲးဖိမ့ၢ်တဘၣ်အဘၣ်နာ်က့ ကလဲၤခူသ့ၣ်ညါအါထီၣ်က့ၤအီၤသ့မ့ၢ်နီၤ, အလဲၤက့ၤလၢ problem လၢ Iran ဒီး အမဲရကၤ ဒီးအဝဲ negotiation လၢကီၢ်ခိၣ်တဂၤတဂၤမၤဝဲဒၣ်န့ၣ် အလီၤဆီဝဲဒၣ်ဒ်လဲၣ်, အကဲထီၣ်ဝဲဒၣ်ဒ်လဲၣ်နီၤ, အဃိန့ၣ်လၢ Trump အ negotiation ခဲအံၤ ကဲထီၣ်ကသ့ဧါ, ဒီးခးလံ, မ့ၢ်ကအိၣ်ဘှံးခးလီၤ ကက့ၤကဲထီၣ်ကဒါ, အမ့ၢ်ကဲထီၣ်န့ၣ် မ့ၢ်အပိၢ်စၢ်န့ၣ် ကမၤဝဲဒၣ်လၢ fair fair စ့ၢ်ကီး မ့ၢ် Iran ကန့ၢ်ဘၣ်ပှဲၤမျးကယၤလဲၣ် ကသူဘၣ်ဒံးဝဲဒၣ်အသပၢၤတရၢန့ၣ် အမံၤတရၢန့ၣ် မ့ၢ်အဖျၢၣ်တကထိဧါ, လၢ Obama ကၠိန့ၣ် ပှၤဟ့ၣ်အီၤတကထိဒံး, လၢအဝဲ Donald Trump ကၠိခဲခဲအံၤဒီး ပှၤတဟ့ၣ်အီၤနီတထိဘၣ် နီတဖျၢၣ်ဘၣ်, အဃိန့ၣ်ဒီးလၢန့ၣ်ဒိၣ်မးတပ့ၤက့ဘၣ်, ဒီးအဃိသတးန့ၣ်ဒီး ပမ့ၢ်ကွၢ်လၢအမ့ၢ်ကဲထီၣ်သးဟဲကအု, ပဘၣ် deal လၢအဝဲဒၣ် Donald Trump ကျဲၤတၢ်ကၠိမ့ၢ်ကဲထီၣ်န့ၣ် မ့ၢ် Iran န့ၣ် ကမၤဘၣ်ဒံးဝဲဒၣ်အ uranium လၢကသူဝဲဒၣ်လၢမ့ၣ်အူဖးဆါကသံၣ်ကသီ research အဂီၢ်န့ၣ် အဖျၢၣ်ပှဲၤဆံပှဲၤယၤလဲၣ်န့ၣ် ဘၣ်သးသ့ၣ်ညါစ့ၢ်ကီးမ့ၢ်နီၤ, အန့ၣ်တခါ ဒီးဖဲယကတဲဝဲဒၣ်အကတၢၢ်တခါလၢ ယကတဲန့ၢ်လိာ်သး Obama အဂ့ၢ်တစဲးဖိနီၤ, ယဃုတၢ်ဂီၤတဘၣ်လၢ Obama န့ၣ် အဝဲဒၣ် ဒီးယ internet က ထီၣ်ဘီယံၤဘျီဒီး မ့ၢ်တဲတၢ်သိးဒံးကီးဧါ ပကတဲလိာ်သး Obama တစဲးဖိနီၤ တမူတကိးနီၤ အဝဲ ဒီး Obama ပၢတၢ်ကၠိန့ၣ် မ့ၢ်တဲန့ၣ် ပှၤမ့ၢ်တအဲၣ်အီၤကိးဂၤ ဘၣ်ဆၣ်သနာ်က့ 80 မျးကယၤန့ၣ် ပှၤအဲၣ်ဘၣ်အီၤနီၤ ထံဖိကီၢ်ဖိကမျၢၢ် အမ့ၢ်အသူဖံးအညၣ် အဝါဖံးအပိာ်မုၣ်အပိာ်ခွါအဂ့ၤအမနုၤ ပှၤအဲၣ်ဘၣ်အီၤ အဝဲန့ၣ်ကဲဝဲဒၣ်ပှၤတဂၤလၢအသးအိၣ်ဝဲဒၣ်ဒီး humankind လီၤနီၤ လၢတၢ်ဂ့ၢ်န့ၣ်က့န့ၣ်အဃိန့ၣ် အဝဲန့ၢ်ဘၣ်ဝဲဒၣ် Nobel Peace Prize ဖဲ 2009 အဝဲထီၣ်ကဲဝဲဒၣ်ကီၢ်ခိၣ်ဖဲ 2009 ဝံၤ 8 လါ 9 လါ ဖဲန့ၣ် အဝဲစးထီၣ်ဒိးန့ၢ်ဘၣ်ဝဲဒၣ် Nobel Peace Prize န့ၣ်လီၤ. ပှၤကညီကန့ၢ်ဘၣ် Nobel Peace Prize တဂၤဂၤ တမ့ၢ်အညီဘၣ် သမူသကိးသ့ၣ် ပှၤတကွၢ်နၤလၢနကလံၤပီၤဘၣ် ပှၤကွၢ်နၤလၢနတၢ်ဖံးတၢ်မၤ မ့ၢ်နသးန့ၣ် နဟၢဖၢပူၤန့ၣ် နသးအိၣ်ယၤ ဒီးဘၣ်မနုၤဃိလဲၣ် တၢ်လၢပှၤကန့ၢ်ဘၣ်ဝဲဒၣ် Nobel Peace Prize န့ၣ် ပှၤကွၢ်နၤလၢ နတၢ်ပာ်သး နတၢ်သကဲးပဝး နတၢ်ဖံးတၢ်မၤ နတၢ်ကဲထီၣ်လိၣ်ထီၣ် တၢ်အိၣ်ဆူၣ်အိၣ်ချ့ စံးဘှါယ့ ဒီးတၢ်ကူၣ်ဘၣ်ကူၣ်သ့ တၢ်ခဲလၢာ်ခဲဆ့လီၤ. အဝဲဖျိထီၣ်စ့ၢ်ကီးဝဲဒၣ်လၢ Harvard University မ့ၢ်တဲလၢ Obama န့ၣ် မ့ၢ်ပှၤတဂၤလၢအပာ်သးလဲၢ်ပာ်သးထီ ပှၤဖှီၣ်ဖိ ဒိသူၣ်ဒိသးသ့မနုၤ ပမ့ၢ်တဲလၢ humankind န့ၣ် အဝံၤဖဲန့ၣ်လီၤမ့ၢ်နီၤ. အဃိသတးန့ၣ်ဒီး တမ့ၢ်ထဲ ပထံၣ်ဒီးပတဲတမ့ၢ်ဘၣ်နီၤ တုၤလၢအဝဲမ့ၢ်န့ၢ်ဘၣ်ဝဲဒၣ် Nobel Peace Prize တၢ်ဟ့ၣ်အီၤလံဘျီန့ၣ် အဝဲန့ၣ် အ deserve ဘၣ်ဝဲ အကြၢးန့ၢ်ဘၣ်ဝဲ ဒ်သိးလၢပှၤကွၢ်ဝဲဒၣ်အတၢ်ဖံးတၢ်မၤ လုၢ်လၢ်သကဲးတၢ်ခဲလၢာ်ခဲဆ့ဖီခိၣ်န့ၣ် အကြၢးန့ၢ်ဘၣ်အဃိဒီးပှၤဟ့ၣ်အီၤလီၤ. တမ့ၢ်လၢအဝဲတဲဂ့ၤလဲၤလဲၤဒီးပှၤကွၢ်ထဲအတဲတကဲထီၣ်လိၣ်ထီၣ်ဘၣ်ဒီး ပှၤတလဲၤဟ့ၣ်နၤဘၣ်. ဒီးဖဲအဝဲ Donald Trump အ jealous ဝဲဒၣ် Obama Peace Prize Nobel Peace Prize ဟဲမးမးလီၤ. အဝဲတဲဝဲထီဘိလီၤနီၤ တဲဝဲဒၣ်လၢ Obama တကြၢးန့ၢ်ဘၣ် ပှၤဘၣ်န့ၢ်ဘၣ် Nobel Peace မ့ၢ်တဲတၢ်မိၣ်နံၤတၢ် ပှၤကြၢးန့ၢ်ဘၣ် Nobel Peace Prize လၢသးအံၤနီၤ အကစၢ်မုၢ်လၢ်ဝဲလဲၤလိာ် အကစၢ်ဂုာ်ကျဲးစၢးဝဲဒၣ်လဲၤလိာ် အတဲတၢ်မုာ်တၢ်ခုၣ်လၢ Russia Ukraine အတၢ်တကဲထီၣ် အံၣ်စရ့လး Hamas တကဲထီၣ် ခဲကဲ Iran ဒီးအံၣ်စရ့လး Iran ဒီးအံၣ်စရ့လးန့ၣ် မ့ၢ်အတဲဝဲကကဲထီၣ် ပတသ့ၣ်ညါဘၣ်နီၤ အတၢ်မ့ၢ်ကဲထီၣ်ဒီး ဘၣ်ဒီးတၢ်ကဘူးထီၣ်ဖးဒိၣ်ညါ မ့ၢ်တန့ၢ်တဘျီဃီဘၣ်န့ၣ်ဂ့ၤ ဒီးအဝဲမ့ၢ်တကဲဘၣ်ဒီး လီၤဘၣ်မ့ၢ်လၢမ့ၢ်ဘၣ်ခးဒီးဘၣ်ခးဘျီဒီး အဝဲ Nobel Peace Prize အါထီၣ်ဒီးစဲးဖိ အဝဲဒၣ်ယံာ်ထီၣ်ဒီး အဃိန့ၣ်ဒီး မျးကယၤသုးလဲၤသုးက့ၤသးန့ၣ် တဘၣ်လီၤဘၣ်စးဘၣ်. ဒီးအဝဲ အဃိသတးန့ၣ်ဒီး အဝဲ ပကတဲဒ်လဲၣ် တၢ်န့ၢ်ဘၣ်ဝဲဒၣ် Nobel Peace Prize လၢ Obama ကၠိအဃိန့ၣ် Obama မၤတၢ်ကဲထီၣ်လိၣ်ထီၣ်ဒုးအအိၣ်နီၤ တအိၣ် တကဲထီၣ်ဘၣ်စ့ၢ်ကီးကအိၣ် ဘၣ်ဆၣ်က့ၤကွၢ်က့ၤလၢအါစှၤန့ၣ်ဟီဒီး အ positive အါမ့ၢ်နီၤ အဝဲကဲဝဲဒၣ်ပှၤတဂၤလၢအသးအိၣ်ဝဲဒၣ်ဒီး humankind ဒီးပမ့ၢ်က့ၤကွၢ်က့ၤလၢ Donald Trump ခဲကဲအီၤဒုးဒီး တမ့ၢ်လၢပတဲအၢဘၣ် ပှၤအါဂၤသ့ၣ်ညါလီၤနီၤ အတထံၣ်ပှၤကညီလၢပှၤကညီဘၣ် မ့ၢ်ဧါ အထံၣ်ပှၤဝါဖံးတမျိုး အထံၣ်ပှၤသူဖံးတမျိုး တလိၣ်တဲလၢ humankind ဘၣ်. ဒီးပှၤဟဲဝဲနုာ် immigration န့ၣ် legal ဂ့ၤ တ legal အဝဲကိးပှၤလၢ alien တၢ်လၢ alien န့ၣ် တမ့ၢ်ပှၤဟီၣ်ခိၣ်ဖိ ပှၤကညီ ပကိးဝဲဒၣ် human စုခံခီ ခီၣ်ခံခီ မဲာ်ချံ နဒ့ဒ်သိးဘၣ် ပှၤအိၣ်လၢယိၤသးလၢဟီၣ်ခိၣ်အဂၤတဖျၢၣ် ပှၤလၢအလီၤဆီတဒူၣ်လီၤမ့ၢ်နီၤ တမ့ၢ်ပှၤကညီဘၣ်. အဃိသတးန့ၣ်ဒီး alien အဝဲန့ၣ် Nobel Peace Prize ဒီး ယဆိကမိၣ်သးပှၤသးဟ့ၣ် Nobel Peace Prize ဒီး ဘၣ်က့ၤဖးဝဲဒၣ် တၢ်ကတိၤဃာ်ခီပညီ ဘၣ်က့ၤမၤ homework ဖးရၤယၤ. အဃိန့ၣ် မ့ၢ်ပှၤအိၣ်ဝဲဒၣ်ဖဲဖဲတဂၤဂၤလၢ မ့ၢ်ဆိကမိၣ်ဝဲဒၣ် Donald Trump န့ၣ် ကြၢးဒိးန့ၢ်ဘၣ်ဝဲဒၣ် Nobel Peace Prize အိၣ်တဂၤဂၤက့ဧါ comment လၢန့ၣ်တထံၣ် ဘၣ်သ့ၣ်ညါယဲနီၤ. အဝဲ မ့ၢ်ဆိကမိၣ်လၢ Donald Trump ဒီးကြၢး deserve ဘၣ်ဝဲဒၣ်လီၤ. ဒီး Obama ဒီးန့ၢ်ဘၣ်ဝဲဒီး Donald Trump ဒီးဘၣ်န့ၢ်ဘၣ်ဝဲက့လီၤဒီး ကွၢ်က့ၤလၢတၢ်ဖံးတၢ်မၤဒီး ကွၢ်က့ၤလၢပှၤကညီအသူၣ်အသး မနုၤမတၤနီၤ. အဝဲလၢအံၤပတဲဘၣ်သးတကဲးတမှဲ အဃိန့ၣ်ဒီး Obama နာ်က့န့ၣ် ခဲခဲအံၤအကစၢ် ဘၣ်ယိၣ်ဒၣ်က့ ကဲဒုးကဲကီၢ်ခိၣ်လီၢ်လံၤဒီး စိကမီၤတၢ်အိၣ်နီတမံၤဒီး ဘၣ်ဆၣ်သနာ်က့ အဝဲကတိၤလီၤစ့ၢ်ကီးတၢ်လၢတၢ်ဟ့ၣ်ပလီၢ်ဝဲဒၣ်ဘၣ်ဃးလၢတၢ်ဒုးတၢ်ယၤလၢ အဝဲဒၣ် Iran ဒီးအံၣ်စရ့လး ဒီးအမဲရကၤမ့ၢ်ပၣ်ဃုာ်မနုၤမတၤကကဲထီၣ်မ့ၢ်နီၤ. အဃိန့ၣ် တၢ်လၢ solution န့ၣ် ကျဲဒုးကအိၣ်အမျိုးမျိုးလီၤ. ကီၢ်ခိၣ်ထီၣ်တဂၤဂၤန့ၣ် အဝဲပၢတမျိုး ရှဲတမျိုး လဲၤကစၢ်ကျဲဒၣ်ဝဲ လဲၤလၢအကစၢ် solution ဒၣ်ဝဲလီၤ လၢအတဒ်သိးလိာ်သးဘၣ်မ့ၢ်နီၤ. လဲၤ solution မ့ၢ်ဘၣ်ကျါဒီး အတၢ်ကဲထီၣ်မ့ၢ်တဘၣ်ကျါဒီး အနးထီၣ်အပိၢ်စၢ်ကဲန့ၣ်မ့ၢ်မ့ၢ်နီၤ. အဝဲအံၤလၢပတဲလိာ်သး ဘၣ်ဆၣ်သနာ်က့ဒီး တဲလဲၤတဲက့ၤလၢအကတၢၢ်န့ၣ်ဒီး the prophecy လီၤနီၤ. တၢ်လၢကဘၣ်မၤသးဒီးကဘၣ်မၤသးလီၤ. တၢ်လၢကဘၣ်ကဲထီၣ်ဒီးကဲထီၣ်လီၤ. သနာ်က့လၢတနံၤတနံၤတၢ်ကစီၣ် update သးဒီး ယဲယဟဲဆ့ၣ်နီၤတဲဘၣ်န့ၣ်သုလီၤ. သုကစၢ်က့ၤ သိးသးက့ၤအီၤ က့ၤထိၣ်က့ၤအီၤလၢ မ့ၢ်လံာ်စီဆှံပူၤမတၤပူၤနီၤ အဝဲန့ၣ်န့ၣ် လၢပတဲဘၣ်န့ၣ်လိာ်သး ပှၤအါဂၤဘၣ်ပျံၤဘၣ်ဖုးဝဲဒၣ်လၢဟီၣ်ခိၣ်တၢ်ဒုးသၢဘျီကဲထီၣ်န့ၣ်လီၤ. ယဆိကမိၣ်သးဒ်ယတဲဒၣ်လၢာ်ထီၣ်ဃၣ်ဃၣ်နီၤ. ကဲ အနီၢ်ကီၢ်န့ၣ်ဟီဒုး ခဲခဲအံၤလၢတၢ်ဒုးလၢ Iran ဒီးအံၣ်စရ့လးန့ၣ် ခးဘၣ်ဖၢလီၤနီၤ. Iran သူဝဲဒၣ်တၢ်စုတၢ်ကဝဲၤန့ၣ်လၢ missile န့ၣ် အပတီၢ်ထီထီၣ်ထီထီၣ်စ့ၢ်ကီးန့ၣ်လီၤနီၤ. ဒီးယဆိကမိၣ်သးလၢကစံးဃာ်ဝဲဒၣ်တနီၤဒံးလၢ အဝဲဒၣ်အမဲရကၤမ့ၢ်ယါနီၤ အဝဲသးကယါဝဲဒၣ်အမဲရကၤ military base အဝဲဒၣ်အမဲရကၤသိလီၢ် မ့ၢ်အမဲရကၤစံးဘှါယဲအလီၢ်လၢ Middle East မ့ၢ်နီၤ. အဃိဒီးဒ်လဲၣ်ဒ်လဲၣ်အီၤဒီး ပဘၣ်ကၠီၣ်မဲာ်ကၠီၣ်နါ ပဘၣ်ကနၣ်ထွဲဝဲဒၣ်တၢ်ကစီၣ် ကွ့ၢ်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 လီၤမ့ၢ်နီၤ. ဒီးပကထံၣ်လိာ်သးလၢခဲမုၢ်ဆ့ၣ်ကဒီးနီၤ တဲဒ်အံၤဒ်မုၢ်လီၤ တဲသုတၢ်အိၣ်42 နၣ်ရံၣ် ဒီးတၢ်ဘျုးတၢ်ဖှိၣ်လီၤလၢသုဟ့ၣ်လီၤတၢ်ဆၢကတီၢ်ဒီးသုကနၣ်နီၤ. တဘျီတခီၣ်န့ၣ် ယတဲဒၣ်စ့ၢ်ထီၣ်လၢအဝဲလွဲၢ်ဖးထီ သနာ်က့ယမုၢ်လၢ်လၢအဝဲဒၣ်ဒီပုၢ်ဝဲၢ်တမူတကိးလၢကနၣ်ဒၣ်အံၤ ကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤစ့ၢ်ကီးမ့ၢ်နီၤ. ကဲ တၢ်ဘျုး.